တၢ်လီၣ်ဖျါအဆၢဒိၣ် 8 ဒီးဖဲအိၣ်ထီၣ်တၢ်စဲပနီၣ်ဃာ်လၢအပှဲၤထီၣ်နွံဖျၢၣ်တဖျၢၣ်န့ၣ်, တၢ်အိၣ်ဘှီၣ်ကလာ်လၢမူခိၣ် တခီနၣ်ရံၣ်ဃၣ်ဃၣ်လီၤ. ဒီးယထံၣ်ဘၣ်ကလုၢ်လၢအဆၢထၢၣ်လၢယွၤအမဲာ်ညါနွံဂၤ, ဒီးတၢ်ဟ့ၣ်လီၤအီၤလၢကွဲၤနွံဖျၢၣ်လီၤ. ဒီးကလုာ်အဂၤတဂၤအိၣ်ဒီးတၢ်ဆိၣ်ကဲၤနၢမူ, လီခီထူဟဲဝဲဒီးဆၢထၢၣ်လၢတၢ်လုၢ်လီၢ်အဖီခိၣ်, ဒီးတၢ်ဟ့ၣ်လီၤအီၤလၢတၢ်ဆိၣ်ကဲၤနၢမူလၢအအါ, ဒ်သိးကဟ့ၣ်ဃုာ်ဒီးပှၤစီဆှံခဲလၢာ်အတၢ်ဖးထူကဖၣ် လၢတၢ်လုၢ်လီၢ်ထူအဖီခိၣ်လၢလီၢ်ပစိာ်အမဲာ်ညါလီၤ. ဒီးတၢ်ဆိၣ်ကဲၤနၢမူအခုၣ်အိၣ်ဒီးပှၤစီဆှံအတၢ်ဘါထုကဖၣ် လဲၤထီၣ်လၢကလုာ်အစုပူၤလၢယွၤအမဲာ်ညါလီၤ. ဒီးကလုာ်ဟံးန့ၢ်တၢ်ဆိၣ်ကဲၤနၢမူလၢအလီခီ, ဒီးမၤပှဲၤဝဲလၢမ့ၣ်အူအိၣ်လၢတၢ်လုၢ်လီၢ်, ဒီးတ့ၢ်လီၤဝဲလၢမုၢ်အီၣ်ကိၣ်ကျၢၤ, ဒီးတၢ်အကလုၢ်သီၣ်တဖၣ်, ဒီးလီသီၣ်ဒီးလီဝၢ်ဒံး, ဒီးဟီၣ်ခိၣ်ဟူးဝးတဖၣ်မၤအသးလီၤ. ဒီးကလုာ်နွံဂၤအိၣ်ဒီးကွဲၤနွံဖျၢၣ်န့ၣ်, ဒ်သိးကအူထီၣ်ဝဲဒီးကတဲာ်ကတီၤအသးလီၤ. ဒီးအခီၣ်ထံးတဂၤန့ၣ် အူထီၣ်ကွဲၤဒီးသူၣ်ကဲၤထီၣ်ဝဲ, ဒီးမ့ၣ်အူဃါဃုာ်အသးဒီးတၢ်သွံၣ်, ဒီးတ့ၢ်လီၤအီၤဆူဟီၣ်ခိၣ်ချၢ, ဒီးမ့ၣ်အူအီၣ်ကွံာ်ဟီၣ်ခိၣ်သၢပူၤတပူၤ, ဒီးအီၣ်ကွံာ်သ့ၣ်သၢပူၤတပူၤ, ဒီးအီၣ်ကွံာ်နီၢ်အသံစဲကြဲးခဲလၢာ်လီၤ. ဒီးကလုာ်လၢအပှဲၤထီၣ်ခံဂၤတဂၤန့ၣ် အူထီၣ်ကွဲၤဒီးတၢ်လီၤဂာ်လၢကစၢၢ်ဖးဒိၣ် ကဲဒီးမ့ၣ်အူန့ၣ် ဘၣ်တၢ်တ့ၢ်လီၤအီၤဆူပီၣ်လဲၣ်ပူၤ, ဒီးပီၣ်လဲၣ်သၢပူၤတပူၤကဲထီၣ်လၢတၢ်သွံၣ်လီၤ. တၢ်တအိၣ်လၢပီၣ်လဲၣ်ပူၤသၢပူၤတပူၤသံဒီး ကဘီသၢပူၤတပူၤဟးဂီၤလီၤ. ဒီးကလုာ်လၢအပှဲၤသၢဂၤတဂၤန့ၣ် အူထီၣ်ကွဲၤဒီးဆၣ်ဖးဒိၣ်တဖျၢၣ် ကဲကပီၤထီၣ်ဒ်မ့ၣ်အူဒၢအသိးလီၤ. မ့ၣ်အူဒၢအသိး လီၤတဲာ်လၢမူခိၣ်, ဒီးလီၤတဲာ်လၢထံမိၢ်ပှၢ်တဖၣ်သၢပူၤတပူၤအဖီခိၣ်, ဒီးထံထီၣ်ပၢၤတဖၣ်အဖီခိၣ်လီၤ. ဒီးဆၣ်တဖျၢၣ်အမံၤမ့ၢ်အၤပစံသိၣ်, ဒီးသၢပူၤတပူၤကဲထီၣ်ဝဲလၢအၤပစံသိၣ်လီၤ. မ့ၢ်ထံခၣ်ဒီးလၢပှၤကညီအကျါပှၤသံအါဂၤလီၤ. ဒီးကလုာ်လၢအပှဲၤထီၣ်လွံၢ်ဂၤတဂၤန့ၣ် အူထီၣ်ကွဲၤဒီးတၢ်ကျီကွံာ် မုၢ်သၢပူၤတပူၤ ဒီးလါသၢပူၤတပူၤ, ဒီးဆၣ်သၢပူၤတပူၤ, ဒ်သိးအသါသၢပူၤတပူၤကခံးဝဲ, ဒီးမုၢ်ဆါခီတကပီၤဘၣ်သၢပူၤတပူၤ, ဒီးမုၢ်နၤန့ၣ်ဒ်အသိးန့ၣ်လီၤ. ဒီးယထံၣ်တၢ်, ဒီးယနၢ်ဟူလံ, လံာ်ဖးဒိၣ်ယူၤဝဲလၢမူကပိာ်လိၤ, ဒီးစံးဝဲလၢအကလုၢ်သီၣ်ဖးဒိၣ်, မ့ၢ်ကလုာ်လၢအိၣ်လီၤတဲာ်ဒံးသၢဂၤ, လၢကအူကွဲၤ, အူထီၣ်ကွဲၤအသီၣ်ဝဲအဃိ, တၢ်အဖှီၣ်, တၢ်အဖှီၣ်, တၢ်အဖှီၣ်အိၣ်ဒီး ပှၤလၢအိၣ်ဝဲဆိးဝဲလၢဟီၣ်ခိၣ်ချၢလီၤ. ပသ့ၣ်ညါလၢလံာ်လီၣ်ဖျါ တၢ်ပာ်ဖျါအီၤန့ၣ်မ့ၢ်ဒၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပတဲတ့ၢ်လံ မ်ပဝဲသ့ၣ်တဖၣ် ပဘၣ်လူၤဘၣ်ဖှိၣ်ဝဲ, ခီဖျိလၢပအိၣ်ဒီးကစၢ်ကလုၢ်ကထါသ့ၣ်တဖၣ်လၢအဒိးနၢ်ပၢၢ်ပှၤ လၢဘၣ်ဃးဒီးတၢ်လၢခံကတၢၢ်, တၢ်လၢခံကတၢၢ်န့ၣ် မတၤမးတသ့ၣ်ညါဘၣ်. ပှၤခရံာ်ဖိဒၣ်လဲာ်န့ၣ် ပှၤလၢအတမၤလိဘၣ်လံာ်လီၣ်ဖျါန့ၣ် တသ့ၣ်ညါဘၣ်. ဘၣ်ဆၣ်ဒီးပဝဲသ့ၣ်တဖၣ်န့ၣ် ပသ့ၣ်ညါ ဒီးပဘၣ်ဘျုးဘၣ်ဖှိၣ်လီၤ. ပမၤလိဘၣ်လံာ်လီၣ်ဖျါ တမ့ၢ်လၢပလၢပှဲၤအဃိဘၣ်, ခီဖျိလၢပမၤလိဘၣ်ဒီးပသ့ၣ်ညါအါထီၣ်, သရၣ်တဂၤဃဲၤဒ်န့ၣ် ပသ့ၣ်ညါအါထီၣ်ကစၢ်ယွၤအတၢ်အဲၣ်တၢ်ကွံ, ကစၢ်ယွၤအတၢ်သူၣ်အိၣ်သးအိၣ်အဖိလံၤပှၤခရံာ်ဖိသ့ၣ်တဖၣ် ဒ်လဲၣ်ဒ်လဲၣ်န့ၣ်လီၤ. မဟါတနွံန့ၣ် ပဃဲၤဘၣ်ဃးဒီး တၢ်စိာ်ထီၣ်ဒီး rapture, rapture န့ၣ်န့ၣ် ယဖးဒီးယသ့ၣ်ညါသရၣ်အါဂၤ, သရၣ်အါဂၤန့ၣ်တဲဝဲဒၣ်လၢ rapture န့ၣ်မ့ၢ်ဒၣ် ပဝဲပှၤခရံာ်ဖိသ့ၣ်တဖၣ်အဂီၢ်လီၤ. သရၣ်တနီၤနီၤတဲဝဲဒၣ်လၢကစၢ်သးဘိယ့ၣ်ၡူးခရံာ်န့ၣ် အဲၣ်အဖိအလံၤအပျဲၢ်အဘီၣ်, ဒီးခရံာ်တၢ်အိၣ်ဖှိၣ်သ့ၣ်တဖၣ်န့ၣ် ဒ်အမ့ၢ်အတလးမုၢ်ပီၢ်မုၢ်အသိးဒီး တၢ်တကဲထီၣ်ဒံးအကတီၢ်န့ၣ် အဝဲဒၣ်စ့ၢ်ကီးဝဲလီၤ. ခီန့ၣ်န့ၣ် ဘၣ်ယိၣ်ဝဲအဖိအလံၤဒီးခရံာ်တၢ်အိၣ်ဖှိၣ်သ့ၣ်တဖၣ် ကဘၣ်တူၢ်တၢ်နးတၢ်ဖှီၣ် အါအါဂီၢ်ဂီၢ်အဃိသတးဒီး အဝဲစိာ်ဝဲ ဒီးအဝဲက့ၤကိးဝဲဒၣ် ဒ်ဒီးကပူၤဖျဲးဒီးတၢ်စံၣ်ညီၣ်လီၤ. အဃိသတးဒီးလၢအပူၤကွံာ်ယတဲစ့ၢ်ကီးလီၤ, ယဖးဘၣ်လံာ်လီၣ်ဖျါဒီးယသးအမုာ်မနုၤညါအိၣ်လီၤ. လၢညါန့ၣ်န့ၣ် ပသ့ၣ်ညါလၢလံာ်ဖျါတၢ် တၢ်ကကဲတၢ်တဲဒၣ်တၢ်အမျိုးမျိုးလီၤပျံၤလီၤဖုး, လံာ်လီၣ်ဖျါတၢ်ဖးတဘူၣ်, ဘၣ်ဆၣ်ဒီးလၢခံန့ၣ်န့ၣ် ပသ့ၣ်ညါလၢ မ့ၢ်ကစၢ်သးဘိယ့ၣ်ၡူးခရံာ် အပာ်တ့ၢ်န့ၢ်ဝဲပှၤစူၢ်က့ၤနာ်က့ၤတၢ်အဖိအလံၤသ့ၣ်တဖၣ် လၢကသ့ၣ်ညါဝဲလၢ ကစၢ်ယွၤအဲၣ်အဝဲသ့ၣ်, ကစၢ်ယွၤတအဲၣ်ဒိးလၢအဝဲသ့ၣ်ဘၣ်ကီဘၣ်ခဲဘၣ်, ကစၢ်ယွၤတအဲၣ်ဒိးလၢအဖိအလံၤသ့ၣ်တဖၣ်ကဘၣ်နးဘၣ်ဖှီၣ်အဃိသတးဒီး, တချုးလၢတၢ်နးတၢ်ဖှီၣ်နွံနံၣ် ကကဲထီၣ်န့ၢ်အဝဲဒၣ် က့ၤစိာ်ဝဲဒၣ်န့ၣ်လီၤမး. အဃိသတးဒီး တၢ်လၢလံာ်လီၣ်ဖျါန့ၣ်န့ၣ် သရၣ်တဂၤဃဲဒ် Revelation to wake up unbeliever, မ့ၢ်တၢ် unbeliever မ့ၢ်တၢ်ဒုးပၢၢ်ထီၣ်, မ့ၢ်တၢ်ဒုးဟ့ၣ်ပလီၢ် ပှၤတစူၢ်တနာ်တၢ်တဖၣ်လီၤ. ဝဲပှၤစူၢ်တၢ်နာ်တဖၣ်န့ၣ် တဲဝဲဒ် rapture, ပလဲၤထီၣ်လံ, ပအိၣ်ဒၣ်လၢတၢ်ဖီခိၣ်မုာ်မုာ်လီၤ. ဒီးတၢ်ကကဲထီၣ်သးသ့ၣ်တဖၣ်န့ၣ်န့ၣ် မ့ၢ်ဒၣ်တၢ်စံၣ်ညီၣ်လီၤ. ဒီးကစၢ်သးဘိယ့ၣ်ၡူးခရံာ်စ့ၢ်ကီးန့ၣ် တူၢ်တၢ်လၢပဂီၢ်ဝံၤအဃိန့ၣ် ပတဘၣ်တၢ်စံၣ်ညီၣ်လၢၤဘၣ်ဒီး ပဘၣ်က့ၤထီၣ်လီၤ. အဃိသတးဒီး Revelation န့ၣ် to wake up unbeliever ပှၤလၢအတစူၢ်တနာ်ဒံးသ့ၣ်တဖၣ်န့ၣ် ဒ်သိးတသူမံ မံဆူၣ်မံခ့ထူတရူး, ပဃဲလၢ ပျၢ်မပြောနားမထောင်, သုတမ့ၢ်ဒ်န့ၣ်အီၤန့ၣ် လံာ်လီၣ်ဖျါဝဲန့ၣ်န့ၣ် တၢ်လၢအကဲထီၣ်သးန့ၣ် မ့ၢ်တၢ်ဒုးဖုးသ့ၣ်နီၣ် ပှၤတစူၢ်တနာ်သ့ၣ်တဖၣ်လီၤ. အဃိသတးဒီး မ့ၢ်တပၢၢ်လီၤဒီး ပဃဲလၢတၢ်ဒဲးဘးကလုၢ်အီလီၤ. ခံခါတခါန့ၣ် to shake up the nation of Israel, တၢ်ဒုးထိၣ်ဟူးထိၣ်ဝဲး စဲးဆူ ပှၤအံၣ်စရ့လးဖိသ့ၣ်တဖၣ်လီၤ. ပသ့ၣ်ညါလၢပှၤအံၣ်စရ့လးဖိ ပှၤယူဒၤဖိ တုၤမုၢ်မဆါတနံၤအံၤန့ၣ် တနာ်ကစၢ်သးဘိယ့ၣ်ၡူးခရံာ် အိၣ်အါကံလီၤ. အဃိသတးဒီး လံာ်လီၣ်ဖျါအံၤန့ၣ်န့ၣ် ကတဲဘၣ်ဘၣ်ဃးဒီး ကစၢ်ယွၤကမၤတၢ်ဒ်လဲၣ်, ကစၢ်သးဘိယ့ၣ်ၡူးခရံာ် ကမၤတၢ်ဒ်လဲၣ်, ဖဲလၢအဝဲဟဲလီၤခါလၢပှၤလၢတနာ်အီၤ လီၤဆီဒၣ်တၢ် အပှၤကလုာ်လၢတနာ်အီၤသ့ၣ်တဖၣ်န့ၣ်န့ၣ် ကထိၣ်ဟူးထိၣ်ဂဲၤဝဲ ခီဖျိလၢလံာ်လီၣ်ဖျါအံၤ လၢအဝဲသ့ၣ် ကစူၢ်က့ၤနာ်က့ၤတၢ်လီၤ. မဟါတနွံန့ၣ် ပတဲလၢ ပှၤအံၣ်စရ့လးဖိ 144,000 မး, အဝဲသ့ၣ်မ့ၢ်ကဲထီၣ်ပှၤခရံာ်ဖိမး, မ့ၢ်အၢၣ်လီၤကစၢ်သးဘိယ့ၣ်ၡူးခရံာ်လၢတၢ်အုၣ်က့ၤခီၣ်က့ၤကစၢ်န့ၣ်န့ၣ် တၢ်လၢခံကတၢၢ်ကအိၣ်ထီၣ်ဝဲဒၣ်လီၤ. အဃိသတးဒီး ဖျါလၢပှၤတထူအံၤန့ၣ် အခိၣ်ကိၤအဃိန့ၣ်န့ၣ် ကစၢ်သးဘိယ့ၣ်ၡူးခရံာ်တဲဒၣ် များများမလိုဘူး, အပှၤကလုာ်န့ၣ် မ့ၢ်နာ်အီၤ 144,000 ဒီးဘၣ်လီၤ. ဖျါလၢပှၤတရၢန့ၣ်န့ၣ် အခိၣ်ကိၤလီၤ. ခီန့ၣ် ကစၢ်သးဘိယ့ၣ်ၡူးဟဲလီၤလၢအနီၢ်ကစၢ်မ့ၢ်ဒၣ်ပှၤယူဒၤဖိလီၤ. အဟဲလီၤဆၢဒၣ်လၢယူဒၤအစၢၤသွဲၣ်ယဲၢ်သးန့ၣ် တတူၢ်လိာ်အီၤဘၣ်အဃိသတးဒီး လံာ်လီၣ်ဖျါန့ၣ်န့ၣ် မ့ၢ်တၢ်ပှၤခံဖုတဖုလၢအမ့ၢ် ပှၤအံၣ်စရ့လးဖိဒီတကလုာ်ညါအံၤန့ၣ်န့ၣ် တၢ်ကထိၣ်ဟူးထိၣ်ဂဲၤအီၤ လၢကအၢၣ်လီၤဝဲဒၣ်လၢကစၢ်သးဘိယ့ၣ်ၡူးခရံာ် လၢအမ့ၢ်အတၢ်အုၣ်က့ၤခီၣ်က့ၤကစၢ်, ဒီးမ့ၣ်ၡံအၤလၢအဝဲသ့ၣ်မုၢ်လၢ်ဝဲဒၣ်န့ၣ်လီၤ. သၢခါတခါန့ၣ် to make up the kingdom of God, မ့ၢ်တၢ်ဒုးအိၣ်ထီၣ်ယွၤအဘီအမုၢ်လီၤ. မ့ၢ်တၢ်ဒုးအိၣ်ထီၣ်ယွၤအဘီအမုၢ်လီၤ. ယွၤအဘီအမုၢ်ကအိၣ်ဒ်လဲၣ်, လၢခံနောက်ပိုင်း အဆၢဒိၣ်န့ၣ် ပထံၣ်ဘၣ်လၢပာ်ဖျါဝဲ. အဃိသတးဒီး လံာ်လီၣ်ဖျါန့ၣ်မ့ၢ်တၢ်တိာ်အိၣ်ဝဲသၢမံၤ လၢပှၤလၢအတစူၢ်တနာ်သ့ၣ်တဖၣ် ပာ်သူၣ်ပာ်သးမး, သုကတူၢ်လိာ်ဧါ, သုတတူၢ်လိာ်ဧါ, မံဆူၣ်မံခ့ဒံးမး, သုကထံၣ်ဘၣ်လီၤ. ယၤမ့ၢ်ယမ့ၢ်ကစၢ်ယွၤထဲတဂၤဧိၤလီၤ. ပှၤလၢအတစူၢ်တနာ်န့ၣ် တၢ်ကစံၣ်ညီၣ်အီၤလီၤန့ၣ်, ပှၤလၢအတစူၢ်တနာ်သ့ၣ်တဖၣ်န့ၣ် တၢ်ကဒုးပၢၢ်လီၤအီၤ, မ့မ့ၢ်အပှၤကလုာ်ဒၣ်ဝဲန့ၣ် ကထိၣ်ဟူးထိၣ်ဂဲၤဝဲလၢ ကတူၢ်လိာ်က့ၤအီၤဒ်အမ့ၢ် တၢ်အုၣ်က့ၤခီၣ်က့ၤကစၢ်, ဒီးဒ်န့ၣ်အသိးန့ၣ်န့ၣ် မ့ၢ်တၢ်ပာ်ဖျါထီၣ်မူခိၣ်ဘီမုၢ်လီၤ. အဃိသတးဒီး ဝဲတဘျီဘျီန့ၣ် တၢ်သူၣ်ထီၣ်တခါ ပကဘှီလီၤတဘှီဃီန့ၣ် ပတ့လီၤအဂီၢ်ကတည်းကန့ၣ် ပစိတ်ဝင်စားအကြီးအကျယ် ပစိတ်ဝင်စားအကြီးအကျယ်လီၤ. ပအဲၣ်ဒိးထံၣ်ဘၣ်အဝံၤတဘျီဃီန့ၣ် အတၢ်အိၣ်သးသ့ၣ်တဖၣ် ဖဲပသူၣ်ထီၣ်သၢကထၢတခီစ့ၢ်ကီးန့ၣ်န့ၣ် တၢ်သူၣ်ထီၣ်ဝဲန့ၣ် ပဃဲၤလၢ ပသံၣ်ဝ့ၢ်ပူၤန့ၣ်န့ၣ် ပှၤတဲဝဲဒၣ်လၢအဂ့ၤကတၢၢ်လီၤ. တမ့ၢ်ပတဲအိၣ်နီၤ, ပှၤလၢအဟဲဖျးရဲန့ၣ် ဒီပုသိမ်မှာ ဒီအဆောက်အဦး အလှဆုံးပဲ အကောင်းဆုံးပဲ. ဒီးဒ်န့ၣ်အသိးန့ၣ်န့ၣ် ပသူၣ်လီၤလွံၢ်ကထၢဝံၤဒီး ပဃဲၤလၢ ပအဲၣ်ဒိးထံၣ်ဝဲဒၣ် တၢ်သူၣ်ထီၣ်လွံၢ်ကထြၢန့ၣ် အိၣ်သးဒ်လဲၣ်တဘျီဃီ ပှၤထီၣ်ယၤနၤဧၢ, ကဲပှၤအီလီၤအံၤ ဒီးပှၤဘါယွၤလူၤထီၣ်ယၤဒီး ပှၤရဲထီၣ်ဒုးယၤအါပာ်ယၤတၢ်ဖီခိၣ်အလီၢ်ကီၢ် တၢ်ဘျုးမးတအိၣ်. ဘၣ်ဆၣ်န့ၣ်န့ၣ် တၢ်လၢပအဲၣ်ဒိးတဲဒ်န့ၣ် ကစၢ်ယွၤအဘီအမုၢ်စ့ၢ်ကီးကအိၣ်တၢ်ဒ်လဲၣ်န့ၣ်န့ၣ် ကစၢ်ယွၤကဒုးထံၣ်ပှၤ ကဒုးသ့ၣ်ညါပှၤ, ကစၢ်ယွၤန့ၣ်န့ၣ် တမ့ၢ်ကစၢ်ယွၤလၢ အတဲတၢ်စုအံၤစုနံၤတလီၤတံၢ်လီၤဆဲးတမ့ၢ်ဘၣ်မ့ၢ်နီၤ, မ့ၢ်ကစၢ်ယွၤလၢ အတဲတၢ်လီၤတံၢ်လီၤဆဲး ဒ်သိး ပှၤလၢစူၢ်က့ၤနာ်က့ၤတၢ်အသုတဟးဂီၤ အသးတဟးဂီၤဘၣ်တဂ့ၤဒီး မူခိၣ်ဘီမုၢ်ကမ့ၢ်တၢ်ဒ်လဲၣ်န့ၣ်န့ၣ် ပမံတုၤဖဲ 10 မီၢ် အကတၢၢ်ဘၣ်န့ၣ်န့ၣ် ပထံၣ်ဘၣ်လၢမူခိၣ်ဘီမုၢ် အတၢ်လီၤဘီလီၤမုၢ်လီၤမ့ၢ်. ဒ်န့ၣ်အသိးန့ၣ်န့ၣ် ပထံၣ်ဘၣ်လၢ လၢလံာ်လီၣ်ဖျါအံၤန့ၣ်မ့ၢ် တၢ်အိၣ်သး တၢ်စံၣ်ညီၣ်လၢကစၢ်ယွၤအတၢ်သူၣ်ဒိၣ်သးဖျိးပူၤ အိၣ်ဝဲဒၣ် ပဃဲၤလၢ နွံခါန့ၣ်န့ၣ် သၢဘျီ, နွံခါန့ၣ်သၢဘျီ, God's wrath will be revealed through series of three events. တၢ်ကဲထီၣ်သၢခါအဖီခိၣ်န့ၣ် ပကထံၣ်ဘၣ်လၢကစၢ်ယွၤ အတၢ်သးဒိၣ်သးဖျိး လၢကစံၣ်ညီၣ်ပှၤဟီၣ်ခိၣ်ဖိသ့ၣ်တဖၣ်လီၤ. အခီၣ်ထံးတခါန့ၣ် seven seals that are broken အဝဲန့ၣ်န့ၣ် ဖဲအပူၤကွံာ် အဆၢဒိၣ် 6, 7 န့ၣ် ပထံၣ်ဘၣ်လံ တၢ်စဲပနီၣ်နွံမံၤအီၤ, ပဃဲၤလၢ လံာ်ထူ နွံမံၤလၢတၢ်စဲပနီၣ်အီၤ, ဒီးဖဲန့ၣ်န့ၣ် ပထံၣ်ဘၣ်လၢကသ့ၣ်လွံၢ်ဒူ ပဃဲၤလၢတၢ်သံတၢ်ပှၢ်, ပဃဲၤလၢ တၢ်ဟးဂူာ်ဟးဂီၤ, ဒ်န့ၣ်အသိးန့ၣ် ပဃဲၤလၢ ထံကီၢ်တၢ်ဒူတၢ်ယၤ, တၢ်ဃူတၢ်ဖိးတအိၣ်, လၢခံန့ၣ် ပဃဲၤလၢထံကီၢ်ဟီၣ်ခိၣ်ကဆိးဆိၣ်ကး, စံးဝါယ့ကလီၤ, တၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်လၢကစၢ်ယွၤအတၢ်သးဒိၣ်ထီၣ်ပှၤကညီသ့ၣ်တဖၣ် ဒီးပတဲဒ်လံပှၤကညီမုၢ်မဆါတနံၤန့ၣ်န့ၣ် အဝဲသ့ၣ် ပာ်ဂံၢ်ပာ်ဘါဒၣ်အစုကဝဲၤတၢ်ပီးတၢ်လီ, ဟံၣ်အိၣ်ပှဲၤဖျဲးလဲၣ်, လၢပဃဲၤလၢအသိလ့ၣ်အိၣ်ပှဲၤဖျဲးလဲၣ်, တၢ်ဖံးတၢ်မၤစံးဝါယ့ အိၣ်ထဲလဲၣ်န့ၣ် ပှၤစဲးဝင်စားဒၣ်အဝဲန့ၣ်လီၤ. အဃိသတးဒီး ပသ့ၣ်ညါလၢ ပှၤတနာ်ကစၢ်ယွၤဧိၤ, ပှၤတအဲၣ်ဒိးနာ်ကစၢ်ယွၤဧိၤ, ပှၤလၢအနာ်ကစၢ်ယွၤအိၣ်ဒၣ်ပဝဲလီၤ. ပဃဲၤလၢပတထူးတတီၤဧိၤ, ဘၣ်ဆၣ်ဒ်န့ၣ် ပနာ်ကစၢ်ယွၤ, ကစၢ်ယွၤအဲၣ်ပှၤလီၤ. အဃိသတးဒီး ပှၤလၢအတနာ်ယွၤ ပှၤလၢအပာ်ဒိၣ်ပာ်ကဲတၢ်စိတၢ်ကမီၤသ့ၣ်တဖၣ်အံၤန့ၣ်န့ၣ် တုၤအကတၢၢ်န့ၣ် ကအိၣ်ဝဲအဃိသတးဒီး တၢ်အခီၣ်ထံးလၢကစၢ်ယွၤအတၢ်သးဒိၣ်ပှၤကညီသ့ၣ်တဖၣ်လၢ အတနာ်အီၤ အတသန့ၤသးလီၤအီၤ, သန့ၤဒၣ်အသးလၢဟီၣ်ခိၣ်တၢ်ထူးတၢ်တီၤအံၤန့ၣ် ကဘၣ်တၢ်စံၣ်ညီၣ်အီၤအခီၣ်ထံး တဘျီန့ၣ်န့ၣ် ဘၣ်ဃးဒီး ပဃဲၤလၢ လံာ်ထူနွံခါလၢ ဘၣ်တၢ်အီၣ်လီၤအီၤဒီး ကသ့ၣ်လွံၢ်ဒူလၢတၢ်နးတၢ်ဖှီၣ် ဟဲလီၤဝဲဒၣ်လီၤ. ခဲအံၤန့ၣ်န့ၣ် အဆၢဒိၣ် 8 န့ၣ်မ့ၢ်ဒၣ်ဝဲဒၣ် တၢ်ဂ့ၢ်တၢ်ကျိၤခံမံၤတမံၤ လၢအမ့ၢ်ဝဲဒၣ် ကွဲၤနွံဖျၢၣ်လၢ ကဘၣ်တၢ်အူလီၤအီၤ ဒီး တၢ်နးတၢ်ဖှီၣ်ကဟဲဝဲဒၣ်. အဃိသတးဒီးပသ့ၣ်ညါလၢတၢ်လၢကွဲၤအသီၣ်န့ၣ်န့ၣ် မ့ၢ်အိၣ်ဒီးအခီပညီလီၤ. လၢပဃဲၤလၢ အါတက့ၢ်န့ၣ်န့ၣ် လၢညါတစိၤ တၢ်မုာ်တၢ်ခုၣ်အစီန့ၣ် ပှၤကမၤ concert လီၤ, ကီၢ်တၢ်အိၣ်ဖှိၣ်ပှၤကဘါယွၤလီၤန့ၣ် ပှၤအူပံကွဲၤဟါ, ခီဖျိန့ၣ်န့ၣ် တၢ်ဘါကစၢ်လီၤလီၤ, တၢ်ရဲၣ်တၢ်ကျဲၤလီၤဆီကစၢ်လီၤလီၤ. အဃိသတးဒီးလၢညါ ယနီၢ်ဆံးခါယသ့ၣ်နီၣ် ပှၤအီၣ်လီၤကိၣ်သးဘုၣ်န့ၣ် ပှၤအီၣ်လီၤတရူးဒီးပှၤဟဲထီၣ်တဘျီဃီလၢ ဘဲမးနီၤ ကဝီၤ ပဃဲၤလၢကွဲၤဟဲသုးလီၤ. အဃိသတးဒီးအဝဲန့ၣ်မ့ၢ်တၢ်ပာ်ဖျါထီၣ်လၢ တၢ်ဂ့ၢ်ဖးဒိၣ်ကကဲထီၣ်လီၤန့ၣ်န့ၣ် တၢ်ဒုးသ့ၣ်ညါအီၤလီၤဒီး ဘၣ်ဆၣ်ဒီးဖဲအံၤန့ၣ်န့ၣ် အခီၣ်ထံးန့ၣ်တဲဝဲဒၣ်လၢ ဖဲအိၣ်ထီၣ်တၢ်စဲပနီၣ်လၢအပှဲၤထီၣ်နွံဖျၢၣ်တဖျၢၣ်န့ၣ် တၢ်အိၣ်ဘှီၣ်ကလာ်လၢမူခိၣ်တခီနၣ်ရံၣ်လီၤ. တၢ်မနုၤမးတသီၣ်လၢၤ အဃိန့ၣ်န့ၣ် ပမ့ၢ်လဲၤကွၢ်တၢ်ဂီၤမူ ပသ့ၣ်ညါလၢပှၤအါတက့ၢ်ဒုးကွၢ်ဘူးတၢ်ဂီၤမူလၢ ရုပ်ရှင်, တၢ်ဂီၤမူပဃဲၤလၢ တချုးစးလီၤန့ၣ် တၢ်သူၣ်ဝံၣ်သးဆၢဖိ ဒီးကသယုၢ်သညူၣ်, ဒီးလၢတၢ်အလၣ်ဒီးအလ့ပျူမံဝံၤန့ၣ် မတၤမး တကတိၤတၢ်လၢ ပှၤလၢအကတိၤတၢ်လၢပှၤသမံသးလၢအဲဆ့လီၤ, တကတိၤတၢ်ဘၣ်မနုၤန့ၣ် တၢ်အိၣ်ဘှီၣ်အံၤန့ၣ်န့ၣ် မ့ၢ်ဒၣ်တၢ်ပာ်ဖျါလၢ တၢ်ဂ့ၢ်တၢ်ကျိၤ, တၢ်လၢပဆၢထံၣ်ဘၣ်အီၤ, တၢ်လၢပအဲၣ်ဒိးကွၢ်အီၤန့ၣ် စးထီၣ်လံဘၣ်. အဃိသတးဒီး ပှၤအိၣ်ဘှံးအိၣ်ဘှီၣ်ဝဲဒၣ်လီၤ. မ့မ့ၢ်သရၣ်တနီၤနီၤန့ၣ်န့ၣ် တဲဝဲဒၣ်လၢ it is a high drama ဖြစ်လာမယ့်အရာက တကယ်ပဲ ကြီးမားတဲ့အတွက်ကြောင့် လူတွေက တိတ်ဆိတ်သွားတယ်. ပှၤတၢ်ဘၣ်တအီလီၤအကိာ်ပူၤလၢၤ, မ့ၢ်လၢတၢ်အကါဒိၣ်အဃိ, အဃိသတးဒီး ပသ့ၣ်ညါလၢ အဆၢဒိၣ်ဃိးအံၤန့ၣ်န့ၣ် မ့ၢ်တၢ်ပာ်ဖျါဝဲဒၣ်လၢ တၢ်ဆၢကတီၢ်လၢတၢ်အကါဒိၣ်တခါကပီၢ်လီၤအသးလီၤ. အဃိသတးဒီးတချုးအပီၢ်လီၤအသးန့ၣ်န့ၣ် မတၤမးသဲတဘူၣ်လၢၤဘၣ်, တၢ်သီၣ်တၢ်သဲတအိၣ်လၢၤဘၣ်. အဃိသတးဒီး ပသ့ၣ်ညါလၢ စီၤပီ စီၤယိၤဟၣ်စ့ၢ်ကီးန့ၣ် တဲဝဲဒၣ်ထံၣ်ဝဲဒၣ်လၢ တၢ်ကကဲထီၣ်သးခံမံၤတမံၤအံၤန့ၣ်န့ၣ် တချုးကဲထီၣ်န့ၣ်န့ၣ် တၢ်ကလုၢ်တသီၣ်လၢၤဘၣ်, ပှၤကိးဂၤဒဲး တသီၣ်တသဲဧိၤ, လၢအပူၤကွံာ် လၢအဆၢဒိၣ် 7 န့ၣ်န့ၣ် တဲဝဲဒၣ်လၢ ပှၤစီဆှံသ့ၣ်တဖၣ်, ပှၤလၢအလဲၤတုၤလၢမူခိၣ်ဘီမုၢ်တဖၣ်, ကလူးတဖၣ် စံးထီၣ်ပတြၢၤယၤလီၤ. စီဆှံ, စီဆှံ, စီဆှံ အါယၤပါယၤလီၤ. အဃိသတးဒီးခဲအံၤန့ၣ်န့ၣ် တဘျီဃီန့ၣ် တၢ်ဘှံးတဘျီဃီလီၤ. အဃိသတးဒီးအဝဲန့ၣ်န့ၣ် မူခိၣ်စ့ၢ်ကီးတသီၣ်လၢၤဘၣ်. ဘၣ်မနုၤလဲၣ်န့ၣ် ကစၢ်ယွၤကမၤတၢ်ဖးဒိၣ်လၢဟီၣ်ခိၣ်အံၤ, လၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်အဃိသတးဒီး high drama ကကဲထီၣ်အဃိသတးဒီး ပှၤကိးဂၤဒဲး တသီၣ်တသဲလၢၤဘၣ်န့ၣ်လီၤ. အဃိသတးဒီး ပသ့ၣ်ညါလၢတၢ်လၢကွဲၤသီၣ်ရဲန့ၣ် ဖုမုၢ်ကၢၢ်ပတဲန့ၣ် အခီပညီအိၣ်လီၤ. အဃိသတးဒီးပှၤကွဲးတၢ်တဲဝဲဒၣ်လၢတၢ်လၢကွဲၤအသီၣ်န့ၣ် အိၣ်ဒီးတၢ်မၤလီၤဆီအခီပညီလီၤလီၤဆီဆီလီၤ. ခီန့ၣ်ကွဲၤသီၣ်န့ၣ် အိၣ်ဒီးအတၢ်မၤလီၤလီၤဆီဆီ. အဃိန့ၣ်န့ၣ် ပဃဲၤလၢသုးတၢ်ပူၤ, သုးတၢ်ပူၤန့ၣ် သုးတၢ်စံးတၢ်န့ၣ် စစ်တပ်ကိုပြောတာ, လၢသုးတၢ်ပူၤန့ၣ် လီၢ်ခီ ဂီၤခီန့ၣ်န့ၣ် 6 နၣ်ရံၣ်ဒဲး ပှၤအူလီၤ ပဃဲၤလၢကွဲၤဆံးဆံးဖိ ကီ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 န့ၣ် ဖဲန့ၣ် ပှၤကိးဂၤဒဲးကဘၣ်ဆၢထၢၣ်လီၤ. ဆၢထၢၣ်တဘျီဃီန့ၣ် ကတဲာ်ကတီၤသးဒီး ပှၤလၢကလီၤသ့ၣ်ဒါန့ၣ်ဘၣ်လီၤ, ပှၤလၢ ပဃဲၤလၢအိၣ်လၢဟံၣ်ဃီန့ၣ်န့ၣ် ကဟဲ ပဃဲၤလၢကဟဲတန်းစီအဂီၢ်ဘၣ်နီၤ, အဝဲသ့ၣ်ဘၣ်ဟဲလီၤလၢ ဝတ်စုံဝတ် ဒီးတုၤလီၤလၢဟါခီန့ၣ် မ့ၢ်သီၣ်လီၤ, 6 နၣ်ရံၣ်န့ၣ် မ့ၢ်သီၣ်လီၤ ကီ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 န့ၣ်န့ၣ် နမ့ၢ်ဟးဒၣ်လဲာ်န့ၣ် နဘၣ်ဆၢထၢၣ်, နတဘၣ်ဟး, ကွဲၤအသီၣ်န့ၣ် သီၣ်လီၤဝဲန့ၣ်န့ၣ်, ဘျူးကၢၢ်ဝဲန့ၣ် သီၣ်လီၤန့ၣ် ပှၤဘၣ်အိၣ်ကတီၢ်ကိးဂၤဒဲး, နမ့ၢ်အိၣ်လၢကျဲခိၣ် နဘၣ်အိၣ်ကတီၢ်လီၤ. နမ့ၢ်တမ့ၢ်ပှၤသုးဖိသနာ်က့န့ၣ် နမ့ၢ်အိၣ်လၢသုးတၢ်ပူၤန့ၣ် နစ့သဲးရဲဒၣ်မးဘၣ်အိၣ်ကတီၢ်လၢအခးတၢ်, အဃိသတးဒီး အဝဲန့ၣ်ကွဲၤအသီၣ်န့ၣ်န့ၣ် အိၣ်ဒီးအတၢ်လီၤဆီ တၢ်ဂ့ၢ်လီၤတံၢ်လီၤဆဲး, ဒီးအခီပညီလီၤတံၢ်လီၤဆဲးလီၤ. အဃိန့ၣ် ပှၤကွဲးတၢ်တဲဒၣ် ကွဲၤအသီၣ်တနီၤန့ၣ် မ့ၢ်တၢ်ပနီၣ်လၢ တၢ်ဒုးကစးထီၣ်လီၤ. အဃိန့ၣ်န့ၣ် ပှၤသုးဖိရဲန့ၣ် မ့ၢ်ကမ့ၢ်လဲၤဒုးတၢ်န့ၣ် အူလီၤကွဲၤ, ပမ့ၢ်ကွၢ်ကွံာ်လၢခိရံယါအကါ နၢဒွံကါရဲစ့ၢ်ကီးန့ၣ်န့ၣ် ပှၤကလဲၤဒုးတၢ်တဘျီဃီန့ၣ် အူလီၤကွဲၤ, အူလီၤအကွဲၤဖးဒိၣ်ကွ့ကွ့အံၤန့ၣ်, ဃီန့ၣ်န့ၣ် ပှၤမ့ၢ်ကဟဲဒုးဒုၣ်ဒါ မ့ၢ်ကဟဲလီၤဒီး အူလီၤကွဲၤအီၤလီၤနၤ တဘျီဃီန့ၣ်န့ၣ် ထံဖိကီၢ်ဖိ ဘၣ်ကတဲာ်ကတီၤသးပာ်ဖှိၣ်သး, မ့တမ့ၢ်ဒီးဟဲနုာ်လီၤလၢပဃဲၤလၢနီပူၤ, ဒီးပဃဲၤလၢ အိၣ်လၢတၢ်ချၢတသ့ဘၣ်, တၢ်ဒုးတၢ်ယၤကအိၣ်ထီၣ်အဃိန့ၣ် တၢ်သီၣ်လီၤဒီး အဝဲသ့ၣ်ဘၣ်ဟဲနုာ်လီၤ. အဃိသတးဒီး တဘျီညါအံၤစ့ၢ်ကီးန့ၣ်န့ၣ် ကွဲၤတၢ်သီၣ်အံၤန့ၣ်န့ၣ် မ့ၢ်ဝဲဒၣ်လၢ တၢ်ကဲထီၣ်ဖးဒိၣ် ကစးထီၣ်လီၤ. မ့ၢ်အံၤန့ၣ်မ့ၢ်တၢ်ဒုးသ့ၣ်နီၣ်စ့ၢ်ကီး ထံဖိကီၢ်ဖိ ဟီၣ်ခိၣ်ဖိလၢအအိၣ်တ့ၢ်သ့ၣ်တဖၣ်လၢ သုကဘၣ်လဲၤခီဖျိတၢ်နးတၢ်ဖှီၣ်လီၤ. ပတပာ်လၢၤ, တဘၣ်သးဟးဂီၤဒီး ပတပာ်လၢၤ. အဃိန့ၣ်န့ၣ် သရၣ်တဂၤခဲလၢန့ၣ် ကွဲၤအသီၣ်ဝဲန့ၣ်န့ၣ် တမ့ၢ်ပဝဲပှၤခရံာ်ဖိနီတဂၤအဂီၢ် အိၣ်ဒၣ် ပှၤလၢတနာ်တၢ်သ့ၣ်တဖၣ်, ပှၤအံၣ်စရ့လးဖိလၢအခိၣ်ကျိၤတဖၣ်, ဒီးပှၤလၢတသ့ပီၢ်ယၢ်လီၤက့ၤအသး, ပှၤခရံာ်ဖိတနီၤနီၤတသ့ပီၢ်ယၢ်လီၤက့ၤသးအိၣ်, ခိၣ်ကိးနၢ်ကိး, အဃိသတးဒီးပှၤလၢသ့ပီၢ်လၢ်ဆီၣ်လီၤသးန့ၣ်န့ၣ် ဆံးဆံးစ့န့ၣ် ပာ်ခဲလၢာ်လီၤ. အဃိသတးဒီး ပဃဲၤလၢ အါတက့ၢ်ပတဲလၢ discipleship ပျဲၢ်ဘီၣ်တံၢ်နီၢ်, ပျဲၢ်ဘီၣ်တံၢ်နီၢ် ပျဲၢ်ဘီၣ်လၢဒိၣ်ကူၣ်ခိၣ်ပှဲၤ, regenerated Christian ခရံာ်ဖိလၢအသးလဲလိာ်သးနီၢ်နီၢ်သ့ၣ်တဖၣ်အံၤန့ၣ် rapture န့ၣ် ပာ်ခဲလၢာ်လီၤ. တဘၣ်ကိၢ်ဒံး ယဘံပာ်န့ၣ်သုပာ်လီၤ. ဘၣ်တဂ့ၤထဲသိးသုန့ၣ် ဖဲလဲၣ်ဖုလဲၣ်န့ၣ် တၢ်လၢပအဲၣ်ဒိးတဲန့ၣ်န့ၣ် ကွဲသီၣ်အံၤန့ၣ်န့ၣ် ကွဲကအိၣ်ဝဲနွံဖျၢၣ်လီၤ. ကွဲသီၣ်ဝဲန့ၣ်န့ၣ် မ့ၢ်တၢ်ပာ်ဖျါဝဲဒၣ်လၢ တၢ်ဖးဒိၣ်ကကဲထီၣ်လီၤ. တၢ်နးတၢ်ဖှီၣ်ကအိၣ်ထီၣ်လီၤ. တၢ်အၢတၢ်သီကမၤတၢ်လီၤ. အဃိသတးဒီး ပသ့ၣ်ညါလၢ တၢ်တခါအံၤန့ၣ်မ့ၢ်တၢ်လၢ ပဃဲၤလၢတၢ်ဒုးသ့ၣ်ညါလီၤ. အဃိန့ၣ် ကစၢ်ယွၤန့ၣ် တမၤတၢ်ခုလံၤခုသံၣ်, မၤတၢ်ဒၣ် ပွင့်ပွင့်လင်းလင်း လီၤ. အဃိသတးဒီးစီၤအၤဒၣ်နီၣ်အံၤဒီးမၤဟ့ၣ်လၢတၢ်ခဲလၢာ်န့ၣ် တဲဝဲ ပွင့်ပွင့်လင်းလင်း တၢ်အခၢၣ်သးန့ၣ်တဘၣ်လဲၤ တဲဝဲ ပွင့်ပွင့်လင်းလင်း လီၤ. ဒီးနမ့ၢ်တလဲၤဒီးဝံၤသု, ဘၣ်ဆၣ်န့ၣ်ဘၣ်လဲၤဝဲအဃိသတးဒီး ပှၤတနီၤနီၤတဲလၢ ဘုရားသခင်က သိရဲ့သားနဲ့ ဘာလို့လူတွေကို ကျောက်တုံးချင်လဲ. ဘုရားသခင်န့ၣ် တမ့ၢ် ကျောက်တုံးတဲ့ ဘုရား, တဲတၢ်ခဲလၢာ်ဝံၤမးမၤဝဲလီၤ. နမ့ၢ်တလူၤပိာ်ထွဲန့ၣ် နတၢ်ဒွဲဘၣ်လၢကစၢ်လီၤ. အဃိသတးဒီး ဖဲအံၤန့ၣ်န့ၣ် သရၣ်တဂၤဃဲဝဲဒၣ်လၢ နမ့ၢ်အဲၣ်ဒိးပာ်လၢ rapture န့ၣ် စးလီၤလၢမုၢ်တနံၤအံၤန့ၣ် အိၣ်မူအဂ့ၤကတၢၢ် ပတလဲၤတပှဲၤပူၤ, ဘၣ်ဆၣ်န့ၣ်အိၣ်မူအဂ့ၤကတၢၢ်, အဝဲန့ၣ်နကပာ်လၢ rapture လီၤ. မ့တမ့ၢ်ဒၣ်နကမၤဒၣ်ခရံာ်ဖိလၢ လီၤခရံာ်လၢကျဲကပၤ, ဟိုယုံလိုက် ဒီဟိုယုံလိုက်, ဟိုပြေးလိုက် ဒီဟိုပြေးလိုက်, ဟိုဘုရားရှိခိုးလိုက် ဒီဘုရားရှိခိုးလိုက် န့ၣ်န့ၣ် နတပာ် လၢကမ့ၢ်ပှၤလၢအိၣ်တ့ၢ်လၢကဘၣ်ကွၢ်ဆၢၣ်မဲာ် တၢ်နးတၢ်ဖှီၣ်နွံနံၣ်အံၤလီၤ. အဃိသတးဒီး ပဃဲၤလၢ ကွဲသီၣ်အံၤန့ၣ်န့ၣ် အိၣ်ဒီးအခီပညီ, မ့ၢ်တၢ်ဒုးကအိၣ်ထီၣ်လီၤ, ဒီးမ့ၢ်တၢ်ဖးဒိၣ်ကကဲထီၣ်အသးလီၤ. အဃိသတးဒီးတၢ်ဒုးသ့ၣ်ညါဝဲဒၣ်လၢ ပှၤလၢအိၣ်တ့ၢ်လၢဟီၣ်ခိၣ် left behind ဝဲန့ၣ်န့ၣ် ပတ left behind လၢၤဘၣ်, ပက့ၤထီၣ်လံ, ပကအိၣ်လီၢ်တအိၣ်ဘၣ်, ပက့ၤအိၣ်လၢတၢ်ဖီခိၣ်လံ, အိၣ်ဒၣ်ပှၤလၢအိၣ်တ့ၢ်သ့ၣ်တဖၣ်, အဝဲသ့ၣ်န့ၣ် တၢ်ဟ့ၣ်ပလီၢ်အီၤလီၤ. တၢ်ဟ့ၣ်ပလီၢ်အီၤန့ၣ်န့ၣ် မ့ၢ်ပီၢ်ယၢ်လီၤအသးန့ၣ် တပာ်လၢပှၤတၢ်ကျဲန့ၣ် အဃိန့ၣ် ကစၢ်ယွၤခီၣ်ဝဲဒံး, ခီလၢန့ၣ် တၢ်အိၣ်ဃိကလာ်န့ၣ် ကစၢ်ယွၤခီၣ်ဝဲဒံး, ပှၤတနီၤန့ၣ်န့ၣ် ထံၣ်ပှၤဘီၣ်လဲၤထီၣ်ဒီး ဟါ ယဲစးယအဲၣ်ဒိးထီၣ်ဒီး ဘၣ်သ့ၣ်သ့ၣ်အသးပူၤကနုာ်လီၤဝဲ, အိ ယကဘၣ်အိၣ်မူဂ့ၤဂ့ၤလီၤ. အဲ့ဒီ silence time လေးမှာ သတိပြန်ဝင်လို့ရှိရင် နကပူၤလီၤ. ဘၣ်ဆၣ်ဒီး silent time ဘိဒ်သိးပှၤကွဲးဒၣ်ခဲန့ၣ် it is like a jar of window, တံခါးလေးကို ဟထားပေးတယ်, ဝင်ချင်ရသေးတယ်, ဝင်ချင်တော့ မတတ်နိုင်ဘူး, ပိတ်သွားရင်တော့ တၢ်ကီတၢ်ခဲနွံနံၣ်န့ၣ် နကဘၣ်လီၤ. အဃိသတးဒီး ပဃဲၤလၢတၢ်အိၣ်သး, ပဃဲၤလၢတစိၢ်တလီၢ်ဖိအံၤန့ၣ် မ့ၢ်ကစၢ်ယွၤအတၢ်သူၣ်စူၤသးစူၤ တၢ်အဲၣ်တၢ်ကွံဒီး တၢ်ဟ့ၣ်ထွဲတၢ်ခွဲးတၢ်ယာ်ဖိ လၢအဆၢကတီၢ်ဝဲန့ၣ် နမ့ၢ်ပီၢ်ယၢ်လီၤက့ၤနသး, နမ့ၢ်သ့ၣ်ညါလီၤက့ၤသး အိ ယမ့ၢ်ပှၤခရံာ်ဖိလီၤ, ယကဘၣ်အိၣ်မူက့ၤအဂ့ၤကတၢၢ်လီၤ, ယကစၢ်န့ၣ်မ့ၢ်ဒၣ်ကစၢ်ခရံာ်လီၤန့ၣ်, မ့ၢ်အၢၣ်လီၤလၢသူၣ်လၢသးန့ၣ်, တၢ်နးတၢ်ဖှီၣ်နွံနံၣ်န့ၣ် တဘၣ်ပှၤဘၣ်. ကဲဖဲလဲၣ်ပူၤလဲၣ်န့ၣ်န့ၣ်, ကွဲနွံဖျၢၣ်အံၤန့ၣ်န့ၣ် မ့ၢ်တၢ်ဟ့ၣ်ပလီၢ်ဝဲဒၣ်လၢ တၢ်နးတၢ်ဖှီၣ်သ့ၣ်တဖၣ် ကအိၣ်ထီၣ်ဝဲဒၣ်လီၤမး. အဃိသတးဒီး ပဃဲၤလၢကွဲနွံဖျၢၣ်န့ၣ်န့ၣ် မ့ၢ်ဒၣ်တၢ်ဟ့ၣ်ကူၣ်ဟ့ၣ်ဖး ဒီးတၢ်ဒုးပလီၢ်ပှၤလၢ တချုးလၢလပီဖးဒိၣ်, တချုးလၢကလံၤမုၢ်သီၣ်န့ၣ်န့ၣ်, ပသ့ၣ်ညါလၢ sign သ့ၣ်တဖၣ်အိၣ်ဝဲ လၢညါနာ်က့ၤကဲထီၣ်န့ၣ်န့ၣ်, ပဃဲၤလၢကလံၤကလီန့ၣ် နကွၢ်လၢမူခိၣ်ဘီမုၢ်တဘျီဃီန့ၣ်န့ၣ်, အါ ထိၣ်ဒီးယူၤတန့ၢ်နၤ အိၣ်ဧါအိၣ်ဧါဒ်လီၤ အိၣ်လၢအဖးဖီ, ဝဲပခီၣ်နံၤမးနီၤ, ပမိၢ်ယမိၢ်ဃဲခီၣ်နံၤန့ၣ် သုကဒုက္ခရောက်, sign ပြ လာတော့မယ်, ဖြတ်တော့မယ်, အဃိသတးဒီး အဝဲန့ၣ်မ့ၢ်တၢ်လၢ ကွဲအတၢ်ပနီၣ်လၢတၢ်ဟ့ၣ်ပလီၢ်, တၢ်ဖးဒိၣ်ကကဲထီၣ်လီၤ, လပီကဟဲလီၤ, ဒီးတၢ်အိၣ်ဘှီၣ်အံၤန့ၣ်န့ၣ် ပဃဲၤလၢ ပီၣ်လဲၣ်န့ၣ်မံဂၢၢ်န့ၣ်န့ၣ် ပဘၣ်ပျံၤအီၤ ပီၣ်လဲၣ်မံဂၢၢ်န့ၣ်န့ၣ် အဝဲဒၣ်သ့ၣ်ညါလၢတတီၤဖိန့ၣ် ကလံၤကဆူၣ် လပီကဒိၣ်လီၤ. အဃိသတးဒီး တၢ်အိၣ်ဘှံးတတီၤဖိ, တၢ်ဟ့ၣ်ခွဲးဟ့ၣ်ယာ်, ဒီးတၢ်ဟ့ၣ်ပနီၣ် အိၣ်ထီၣ်ဝဲဒၣ်လီၤ. အဃိသတးဒီးဖဲအံၤန့ၣ်န့ၣ် တဲဝဲဒၣ်လၢ ယထံၣ်ကလူးဆၢထၢၣ်လၢယွၤအမဲာ်ညါနွံဂၤ, ဒီးတၢ်ဟ့ၣ်အီၤလၢကွဲနွံဖျၢၣ်လီၤ. ကီန့ၣ်န့ၣ် တဂၤတဖျၢၣ်တဂၤတဖျၢၣ် ခီၣ်တဂၤ ready လၢကအူလီၤ. အူလီၤတဘျီဃီန့ၣ် ပြဿနာထီၣ်လီၤ. အဃိသတးဒီးခဲအံၤန့ၣ် ကစၢ်ယွၤ ဟ့ၣ်လီၤကလူးနွံဂၤ လၢပဃဲၤလၢ ကအူလီၤကွဲ လၢတၢ်နးတၢ်ဖှီၣ်ကဟဲထီၣ်လီၤ. ဒီးဖဲန့ၣ်န့ၣ် တဲဝဲဒၣ်လၢ ဒီးကလူးအဂၤတဂၤအိၣ်ဒီးတၢ်ဆိၣ်ကဲၤနၢမူအလီခီ ထူဟဲဝဲဒီးဆၢထၢၣ်လၢတၢ်လုၢ်လီၢ်အဖီခိၣ်ဒီး တၢ်ဟ့ၣ်လီၤအီၤလၢတၢ်ဆိၣ်ကဲၤနၢမူအအါ ဒ်သိးကဟ့ၣ်ဃုာ်ဒီး ပှၤစီဆှံခဲလၢာ်အတၢ်ဘါထုကဖၣ်လၢတၢ်လုၢ်လီၢ်ထူအဖီခိၣ် လၢလီၢ်ပစိာ်အမဲာ်ညါလီၤ. အဃိသတးဒီး ပသ့ၣ်ညါလၢ ကလူးနွံဂၤကတဲာ်ကတီၤသးလံ, ကလူးနွံဂၤတဲာ်ကတီၤသးလံ, ကအူလီၤလီၤ, မ့ၢ်အူလီၤန့ၣ် တၢ်နးတၢ်ဖှီၣ်နုာ်လီၤလီၤ. ဒီးဖဲန့ၣ်လံာ်စီဆှံလၢ လၢတမ့ၢ်နွံဂၤအကျါဧိၤ, ကစၢ်ယွၤထးကိးလီၤကလူးအဂၤတဂၤ, ကလူးအဂၤတဂၤ ဟဲဒီး ဟဲဒွဲၣ်လီၤတၢ်လုၢ်လီၢ်, ဒီးအဝဲဒၣ်န့ၣ်န့ၣ် ပဃဲၤလၢ ဟဲစိာ် တၢ်လုၢ်လီၢ်သ့ၣ်တဖၣ် တၢ်နၢမူ, တၢ်နၢမူသ့ၣ်တဖၣ်, ဒီးလံာ်စီဆှံဟဲစိာ်ဃုာ် ပှၤစီဆှံသ့ၣ်တဖၣ်အတၢ်ထုကဖၣ်လီၤ. ပှၤစီဆှံထုကဖၣ်မနုၤလဲၣ်ဒ်ပတသ့ၣ်ညါဧိၤ, ဝဲဒုးပထုကဖၣ်အကံကဲးလီၤ. တၢ်လၢပအဲၣ်ဒိးလုၢ်ဆဲး ပကထုကဖၣ်လီၤ. ပှၤစီဆှံဒုးတမ့ၢ်လၢကထုကဖၣ်ဒ်န့ၣ်ဧိၤ, ပှၤစီဆှံထုကဖၣ်ဒၣ် ကစၢ်ယွၤဧၢ, ဆှၢယၤယကအိၣ်မူဂ့ၤဂ့ၤဘၣ်ဘၣ်, ယတၢ်လိၣ်ဘၣ်န့ၣ် တတဲဝဲကတဲဒၣ်လၢ ပၢယၤဆှၢယၤ. အဃိသတးဒီး ပှၤစီဆှံထုကဖၣ်မနုၤလဲၣ်ဒုးတသ့ၣ်ညါဘၣ်. ဘၣ်ဆၣ်ဒီး ပှၤစီဆှံအတၢ်ထုကဖၣ်သ့ၣ်တဖၣ်အံၤန့ၣ် ကလူးဟဲစိာ်ဝဲဒၣ် ဒ်တၢ်လုၢ်အသိးဒီး ဆူညါတတီၤန့ၣ် တဲဝဲဒၣ်လၢ တ့ၢ်လီၤဝဲဒၣ်ဆူဟီၣ်ခိၣ်လီၤ. အဃိသတးဒီး တၢ်ဝဲန့ၣ်န့ၣ် အခီပညီမ့ၢ်ဝဲဒၣ်လၢ ပှၤစီဆှံသ့ၣ်တဖၣ်အတၢ်ထုကဖၣ်, ပှၤခရံာ်ဖိအတၢ်ထုကဖၣ်န့ၣ် ကစၢ်ယွၤတသးပ့ၤနီၣ်ဘၣ်. ဝဲတဘျီဘျီဃုဘၣ် ကစၢ်ယွၤတနၢ်ပၢၢ် တသ့ၣ်ညါမ့ၢ်လဲၤဆူလဲၣ်, ကစၢ်ယွၤတသးပ့ၤနီၣ်. တၢ်လၢပဃ့တၢ်ခဲလၢာ်န့ၣ် ကစၢ်ယွၤပာ်တံၢ်ဃာ်ဝဲ, တသးပ့ၤနီၣ်ဧိၤ, ပှၤသးပ့ၤနီၣ်အိၣ်ဒၣ်ပှၤလီၤ. နလဲၤဖဲန့ၣ် နသးပ့ၤနီၣ်, နဟဲစ့ဖဲနသးပ့ၤနီၣ်. ကစၢ်ယွၤတသးပ့ၤနီၣ် ပှၤစီဆှံအတၢ်ထုကဖၣ်သ့ၣ်တဖၣ်တခါဘၣ်တခါန့ၣ်န့ၣ် အဝဲဒၣ် ကၢၤတံၢ်ဃာ်ဝဲ, ဟံးဃာ်တံၢ်ဃာ်ဝဲ, ဒီးလၢတကတီၢ်ဝဲအံၤန့ၣ်န့ၣ် အဝဲဒၣ်ကလူလီၤဂာ်လီၤ, ခီန့ၣ် ကမၤလၢပှဲၤဝဲဒၣ်လီၤ. အဃိသတးဒီး ပတၢ်ထုကဖၣ်လၢပဃ့ထုကဖၣ်မ့ၢ်တလၢတပှဲၤန့ၣ် တဘၣ်သးဟးဂီၤကစၢ်ယွၤဒံး. ကစၢ်ယွၤကွဲးနီၣ်တံၢ်ဃာ်ခဲလၢာ်လီၤ. ကစၢ်ယွၤကမၤလၢပှဲၤဒၣ်သပှၢ်ကတၢၢ်လီၤ. မ်အဃိသတးဒီး သရၣ်တဂၤန့ၣ် ပှၤစီဆှံအတၢ်ထုကဖၣ်သ့ၣ်တဖၣ်န့ၣ် ဘၣ်တၢ်ဟံးဃာ်အီၤ, ဒီးတဘၣ်သးပ့ၤနီၣ်အီၤဘၣ်. Reserve and not forget. တဘၣ်သးပ့ၤနီၣ်အီၤဧိၤ. ပဝဲပှၤမ့ၢ်ဃ့ပှၤပသးပ့ၤနီၣ်, ပှၤမ့ၢ်တဲပှၤပသးပ့ၤနီၣ်, ကစၢ်ယွၤတသးပ့ၤနီၣ်ဧိၤ. တၢ်ခဲလၢာ်န့ၣ် အဝဲ save တံၢ်ဃာ်ဝဲ, ဒီးအကတီၢ်မ့ၢ်ဘၣ်န့ၣ် ကစံးဆၢဝဲဒီးကမၤလၢပှဲၤဝဲဒၣ်န့ၣ်လီၤ. အဃိသတးဒီး ဖဲအံၤန့ၣ်န့ၣ် စီၤယိၤဟၣ်တတဲဖျါပှၤစီဆှံတဖၣ် ထုကဖၣ်တၢ်မနုၤလဲၣ်ဘၣ်. ဘၣ်ဆၣ် ကမ့ၢ်ဒၣ်တၢ်ထူၣ်ဖျဲးဒီးတၢ်စံၣ်ညီၣ်တီကအိၣ်ထီၣ်ဝဲဒၣ်လီၤ. ပှၤတီပှၤလိၤဘၣ်ဘၣ်ကီဘၣ်ခဲအမျိုးမျိုးန့ၣ် ဝဲစ့ၢ်ပကဲကစၢ်ယွၤဒုးပူၤဖျဲးပှၤ ထံကီၢ်တမုာ်လၢၤဘၣ်, တဖျါဒံးဘၣ်. ဘၣ်ဆၣ်န့ၣ်န့ၣ် ကစၢ်ယွၤတဒိကနၣ်တမ့ၢ်ဘၣ်. ကစၢ်ယွၤဒိကနၣ်ဝဲ save တံၢ်ဃာ်ဝဲ, ဒီးအကတီၢ်ဘၣ်န့ၣ်န့ၣ် ကမၤလၢပှဲၤဝဲဒၣ်န့ၣ်လီၤ. အဃိသတးဒီးပှၤစီဆှံတၢ်ထုကဖၣ်ကမ့ၢ်လဲၣ်. ပှၤစီဆှံကထုကဖၣ်ဒၣ် ကစၢ်ယွၤဧၢ ဒုးထူၣ်ဖျဲးယၤဒီး တၢ်ကီတၢ်ခဲတၢ်နးတၢ်ဖှီၣ်လၢအမ့ၢ် တၢ်လူၤဖဲပသးမၤဖဲပသး တၢ်ဒုးပျံၤယၤလၢတၢ်ဒဲးဘးတၢ်လ့ပစီ ပှၤစီဆှံကဃ့အဝဲန့ၣ်လီၤ. တၢ်အဂၤန့ၣ်တဃ့ဝဲဘၣ်. တၢ်အဂၤန့ၣ်သ့ၣ်ညါဝဲန့ၣ် အိၣ်လၢမူခိၣ်ပပၢ်, ယွၤမ့ၢ်ပပှၤကွၢ်သိ, တၢ်လၢတၢ်ပှဲၤ, တောင်းစရာမလိုဘူးလေ, ဒါက ဘုရားသခင်ကျွေးနေတာ ဒီနေ့အထိ, မွေးကတည်းက ဒီနေ့အထိ တစ်ချက်မှ မငတ်သေးဘူး. အဃိန့ၣ် ပှၤစီဆှံကဃ့မနုၤ, ပှၤစီဆှံကဃ့ဒၣ် ကစၢ်ယွၤဧၢ ဒုးပူၤဖျဲးယၤလၢတၢ်စံၣ်ညီၣ်တက့ၢ်. ဒုးပူၤဖျဲးယၤလၢတၢ်အိၣ်မူလၢအိၣ်မူဖဲတၢ်ဘၣ်ယသး ဒ်သိးယတဘၣ်တၢ်စံၣ်ညီၣ်တဂ့ၤဒီး ဒုးအိၣ်မူယၤ ဒုးပူၤဖျဲးယၤ ဟံးစုမိၢ်ယၤ. ယနၢ်ပၢၢ်လၢပှၤစီဆှံတၢ်ထုကဖၣ်န့ၣ် ကအိၣ်ဝဲဒၣ်လီၤ. တမ့ၢ်ပှၤစီဆှံတၢ်ထုကဖၣ်န့ၣ် စ့စယ့အိၣ်, ယနာ်ဒ်န့ၣ်မ့ၢ်နီၤ. အဃိသတးဒီး ပသ့ၣ်ညါလၢပှၤစီဆှံတၢ်ထုကဖၣ်သ့ၣ်တဖၣ်အံၤန့ၣ်န့ၣ် လၢတစိၤဘၣ်တစိၤအံၤန့ၣ်န့ၣ် ကစၢ်ယွၤဟံးထံၣ်ဃာ်အီၤဒီး အကတီၢ်ဘၣ်လၢခဲအံၤန့ၣ်န့ၣ် ကမၤလၢပှဲၤဒီး ကဒုးထူၣ်ဖျဲးအဝဲသ့ၣ်လၢ တၢ်ကီတၢ်နး တၢ်ကီတၢ်ခဲတၢ်နးတၢ်ဖှီၣ်လီၤ. ဖဲန့ၣ်န့ၣ် မ့ၢ်အူကဖၣ်လၢတၢ်လုၢ်ထီၣ် အံၤဘၣ်တၢ်ကွံာ်လီၤဝဲဒၣ်ဆူဟီၣ်ခိၣ် အလိၤခီဖျိကွဲးအဆိ လွံၢ်ဖျၢၣ် အခီၣ်ထံးတဖျၢၣ် လၢအဘၣ်တၢ်တ့ၢ်လီၤလီၤ. အဃိန့ၣ်န့ၣ် ပှၤစီဆှံတၢ်ထုကဖၣ်သ့ၣ်တဖၣ်အံၤဒ်န့ၣ် ဘၣ်တၢ်တ့ၢ်လီၤအီၤ ခီဖျိန့ၣ် ဘၣ်တၢ်မၤလၢပှဲၤအီၤ လၢကစၢ်ယွၤ လၢပှၤစီဆှံတၢ်ထုကဖၣ်လၢအဲၣ်ဒိးထူၣ်ဖျဲး သုတဘၣ်ကီဘၣ်ခဲဘၣ်နးဘၣ်ဖှီၣ်တဂ့ၤအဂီၢ်န့ၣ်န့ၣ် တၢ်မၤလၢမၤပှဲၤအီၤလီၤ. ဖဲန့ၣ်န့ၣ် လံာ်စီဆှံတဲဝဲဒၣ်လၢ တၢ်ဟ့ၣ်လီၤအီၤလၢတၢ်ဆိၣ်ကနၢမူလၢအအါ ဒ်သိးအကဟ့ၣ်ဃုာ်ဒီး ပှၤစီဆှံတဖၣ်အတၢ်ထုကဖၣ်လၢတၢ်လုၢ်ထူအဖီခိၣ်အမဲာ်ညါလီၤ. ဒီးတၢ်ဆိၣ်ကနၢမူ အခုၣ်အိၣ်ဒီးပှၤစီဆှံအဘါထုကဖၣ် လဲၤထီၣ်လၢကလူးအစုပူၤ လၢယွၤအမဲာ်ညါလီၤ. တဲတ့ၢ်လံ အိၣ်လၢယွၤအမဲာ်ညါ ဒီးယွၤကမၤလၢပှဲၤလီၤ. ဒီးကလူးန့ၣ်ဟံးန့ၢ်တၢ်ဆိၣ်ကနၢမူအလီခီဒီးမၤပှဲၤဝဲလၢ မ့ၣ်အူအိၣ်လၢတၢ်လုၢ်လီၢ်ဒီး တ့ၢ်လီၤဝဲဆူဟီၣ်ခိၣ်ချၢ, ဒီးတၢ်အကလုၢ်သီၣ်တဖၣ်, ဒီးလီသီၣ်, ဒီးလီဝၢ်ဒံးဒီး ဟီၣ်ခိၣ်ဟူးဝးတဖၣ်မၤအသးလီၤ. ပှၤစီဆှံသ့ၣ်တဖၣ်အတၢ်ထုကဖၣ်န့ၣ် ကစၢ်ယွၤစံးဆၢလီၤ. ကစၢ်ယွၤတ့ၢ်လီၤဒံး, လဲၤတုၤလၢကစၢ်ယွၤအမဲာ်ညါန့ၣ် ကစၢ်ယွၤစံးဆၢလီၤ. အဃိသတးဒီးတၢ်ထုကဖၣ်လၢအဘၣ်တၢ်စံးဆၢသ့ၣ်တဖၣ်န့ၣ် တၢ်ကမၤလၢပှဲၤအီၤလီၤမး. အဃိသတးဒီး တၢ်လၢတၢ်ပှဲၤအံၤန့ၣ်န့ၣ် သီၣ်ထီၣ်ဝဲ လၢအမ့ၢ်ကစၢ်ယွၤ ကမၤပူၤမၤဖျဲးအဖိအလံၤသ့ၣ်တဖၣ် လၢတၢ်အၢတၢ်သီတၢ်နးတၢ်ဖှီၣ်သ့ၣ်တဖၣ်အပူၤလီၤမး. အဃိသတးဒီး ပသ့ၣ်ညါလၢ ပဃဲၤလၢ ကလူး လၢ လုၢ်ထီၣ်တၢ်အံၤန့ၣ်န့ၣ် သရၣ်ဖးဒိၣ်တဂၤတဲဝဲဒၣ်လၢ ဒ်သိး ပကထံၣ်ဆိဘၣ် ကလူးန့ၣ်လဲၤလၢတၢ်လုၢ်လီၢ်အမဲာ်ညါဒီး ထၢနုာ်လီၤတၢ်နၢမူ ဒီးတီၣ်ထီၣ် ပဃဲၤလၢ ပှၤဟီၣ်ခိၣ်ဖိသ့ၣ်တဖၣ် ပှၤစီဆှံသ့ၣ်တဖၣ်အတၢ်ထုကဖၣ် လၢအဝဲသ့ၣ်လုၢ်ထီၣ်ဝဲအံၤဒ်န့ၣ် အဝဲၡိဝဲဒီးတ့ၢ်လီၤဝဲလီၤ. အဃိသတးဒီး ပမ့ၢ်ကွၢ်က့ၤလၢ ပဃဲၤလၢလံာ်စီဆှံအလီၢ်လံၤပူၤ စီၤမိၤၡ့ ပဃဲၤလၢ ဒဲဝဲ ဒဲစီဆှံမ့ၢ်ဂ့ၤ, စီၤၡလိၤမိၣ်သူၣ်လီၤအဒဲစီဆှံမ့ၢ်ဂ့ၤန့ၣ်န့ၣ် ပဃဲၤလၢပှၤကွဲးဒၣ်တဂၤဃဲဝဲဒၣ်လၢ အဝဲန့ၣ်မ့ၢ်မူခိၣ်ဘီမုၢ်အက့ၢ်အဂီၤတခါ ဒီးတၢ်လီၢ်လၢကစၢ်ယွၤပၢဝဲအက့ၢ်အဂီၤတခါလီၤ. အဃိန့ၣ် တၢ်စီဆှံကတၢၢ် တၢ်စီဆှံဒ်န့ၣ် မ့ၢ်ကစၢ်ယွၤအိၣ်အလီၢ် the throne of God ဒီးလၢအမဲာ်ညါန့ၣ်အိၣ်ဒီးတၢ်လုၢ်လီၢ်, ဒ်သိးပကနုာ်လီၤဘၣ်ဆူ ကစၢ်ယွၤ ပကအိၣ်ဖျါလၢကစၢ်ယွၤအမဲာ်ညါန့ၣ် ပဘၣ်လုၢ်ထီၣ်တၢ်, ခီန့ၣ်တၢ်ပျၢ်တၢ်ဒဲးဘး, တၢ်သူၣ်ဟ့သးဟ့, တၢ်ဆူးတၢ်ဆါ တၢ်က့တၢ်ပှဲၤ တၢ်လုၢ်လီၢ်န့ၣ် ပဟဲလုၢ်ထီၣ်, ဒီးဖဲန့ၣ်န့ၣ် ပှၤလုၢ်တၢ်ဒိၣ်လုၢ်ထီၣ်ဝဲဒီး ပဘၣ်တၢ်မၤဘျါက့ၤအီၤ, ဒီးပအိၣ်ဘၣ်လၢကစၢ်ယွၤအမဲာ်ညါလီၤမး. အဃိသတးဒီးအဝဲန့ၣ်စ့ၢ်ကီးန့ၣ် တဲဝဲဒၣ်အိၣ်ဒီးအခီပညီလၢ မုၢ်တနံၤပမ့ၢ်လဲၤတုၤလၢမူခိၣ်ဘီမုၢ်န့ၣ် မူခိၣ်ဘီမုၢ်ကအိၣ်သးဒ်လဲၣ်န့ၣ် စီၤယိၤဟၣ်ထံၣ်ဝဲဒၣ်ဒ်သိးတၢ်လုၢ်ဟံၣ်လၢ အိၣ်ဘၣ်ဆၣ်ဝဲန့ၣ်တၢ်လုၢ်ဟံၣ်တအိၣ်ဘၣ်နီၤ, ဒီးပမ့ၢ်တမ့ၢ်ပကထံၣ်ဘၣ်အိၣ်, ဘၣ်ဆၣ်ဒီးပမ့ၢ်မၤလိဘၣ်စီၤၡလိၤမိၣ် ပဃဲၤလၢအတၢ်လုၢ်ဟံၣ်အဂ့ၢ်အံၤန့ၣ် ယဲဒုး ယတဲဘၣ်တၢ်ဂ့ၢ်အီၤန့ၣ် ယမဲာ်ချံန့ၣ် ယထံၣ်တဘျီဃီလီၤ. ဘၣ်ဆၣ်ဒီးပဝဲန့ၣ်န့ၣ် တၢ်ဂ့ၢ်ဝဲန့ၣ် ပတထံၣ်ဘူးဒီး တၢ်လုၢ်ဟံၣ်မၤသးဒ်လဲၣ် ပသ့ၣ်ညါဘၣ်. ဖဲလဲၣ်ပူၤလဲၣ်န့ၣ်န့ၣ် တၢ်လၢပအဲၣ်ဒိးတဲန့ၣ်န့ၣ် မူခိၣ်ဘီမုၢ် အက့ၢ်အဂီၤ လၢကစၢ်ယွၤအိၣ်ဝဲဖဲလဲၣ်, ဝဲပကဘၣ်အိၣ်ဖဲလဲၣ်, ဒီးကစၢ်ယွၤကမၤတၢ်လၢပဝဲၢ်ဖီလာ်, ဒီးကစၢ်ယွၤကတဲာ်ကတီၤတၢ်ဒ်လဲၣ်ဒ်လဲၣ်န့ၣ်န့ၣ် ဖျါလၢ စီၤၡလိၤမိၣ်အတၢ်လုၢ်ဟံၣ်မ့ၢ်ဂ့ၤ, ဒဲစီဆှံလၢတၢ်အိၣ်သးမ့ၢ်ဂ့ၤန့ၣ် မ့ၢ်မူခိၣ်ဘီမုၢ်ကအိၣ်ဖျါဒ်လဲၣ်န့ၣ်လီၤ. ဒီးဖဲန့ၣ်န့ၣ် တဲဝဲဒၣ်လၢ ဒီးအခီၣ်ထံးတဂၤမ့ၢ်နီၤ, ခီန့ၣ်ကလူးအခီၣ်ထံးတဂၤ အူထီၣ်ကွဲဒီး သူၣ်ကဲထီၣ်ဝဲ, ဒီးမ့ၣ်အူဃါဃုာ်အသးဒီးတၢ်သွံၣ်, ဒီးတၢ်တ့ၢ်လီၤအီၤဆူဟီၣ်ခိၣ်ချၢ, ဒီးမ့ၣ်အူအီၣ်ကွံာ်ဟီၣ်ခိၣ်သၢပူၤတပူၤ, ဒီးအီၣ်ကွံာ်သ့ၣ်သၢပူၤတပူၤ, ဒီးအီၣ်ကွံာ်နီၢ်အသံကစဲးခဲလၢာ်လီၤ. မ့ၣ်အူဝဲန့ၣ်န့ၣ်ဆူၣ်ထဲလဲၣ်. ပဃဲၤလၢ တပံၤဘၣ်, နီၢ်တပံၤလၢအဘၣ်စီၣ်န့ၣ်န့ၣ် မ့ၣ်အူအီၣ်အဆ့တပံၤ. မ့ၣ်အူမ့ၢ်အီၣ်န့ၣ်ဘၣ်မနုၤလဲၣ်, အလုၢ်ထီၣ်. ခဲအံၤစ့ၢ်ကီးန့ၣ် အသံကစဲးန့ၣ် မ့ၣ်အူကိးအီၣ်အီလီၤ. မ့ၣ်အူအီၣ်အီန့ၣ်န့ၣ် တၢ်မနုၤကဲထီၣ်သးလဲၣ်န့ၣ်, သ့ၣ်မုၢ်ဝၣ်ဘိအသံကစဲးမ့ၢ်ဂ့ၤ အဃ့ထီမ့ၢ်ဂ့ၤ ကအီၣ်ဝဲလီၤ. ဒ်န့ၣ်အသိးန့ၣ် နီၢ်ဧိၤမံၤဧိၤအဃ့ထီမ့ၢ်ဂ့ၤ, ပဃဲၤလၢအသံကစဲးမ့ၢ်ဂ့ၤ ကအီၣ်အီလီၤ. ယလဲၤဟးလၢအမဲရကၤဒီးယသးတဂၤကညီနုၢ်န့ၣ် ယလဲၤအိၣ်လၢအဟံၣ်မးနီၤ. အခါဝဲန့ၣ် တမၢယအိၣ်လၢအဟံၣ်မး, အဝဲစ့ၢ်ကီးတအိၣ်လၢအဟံၣ် ဘၣ်မနုၤလဲၣ်န့ၣ် အဝဲသ့ၣ်န့ၣ်အိၣ်ဝဲလၢ California, တၢ်လၢ California န့ၣ် တၢ်ယီၤဃ့အလီၢ်လီၤ. အဟံၣ်အလီၢ်ခံန့ၣ်အိၣ်ဒၣ်ပျီလီၤ တပံာ်အဃ့ထီဖးလဲၣ်. အဝဲသ့ၣ်န့ၣ် မ့မ့ၢ်တၢ်ကိၢ်ခါန့ၣ် မ့ၣ်အူအီၣ်ဒၣ်တဘျီဂ့ၤတဘျီ တဘျီဂ့ၤတဘျီလီၤ. တဘျီညါအံၤန့ၣ် မ့ၣ်အူအီၣ်တဘျီဃီကၠၢထဲလဲၣ်န့ၣ် အိၣ်လၢဟံၣ်ပူၤတသ့ဘၣ်, ပှၤအိၣ်ဖဲန့ၣ်ဒၣ်န့ၣ် ဘၣ်ဟးခဲလၢာ်လီၤ. ဘၣ်မနုၤလဲၣ်န့ၣ် မ့ၣ်အူအပျုၢ်ရၢနုာ်လီၤဒီး ယလဲၤတုၤဒၣ်လဲာ်န့ၣ် လဲၤကိးပျးယၤ, အဟံၣ်ပူၤန့ၣ်အိၣ်ထဲဖးကဖုး, ဖးဆါလီၤ. ဖးဆါဒီးနနုာ်လီၤနသးတပၢၢ်, ယခဲအံၤယမံလဲၤနုာ်လီၤယသံလီၤ. ခီန့ၣ်န့ၣ် မ့ၣ်အူကအီၣ်ကွံာ်အဃိန့ၣ် ပှၤကညီသၢပူတပူ ပဃဲၤလၢ ကဘၣ်ကီဘၣ်ခဲလီၤ. အောက်ဆီဂျင် မရှိဘူးလေ, ကိုဗစ်တုန်းက အောက်ဆီဂျင် မရှိတော့ သေတဲ့လူ အများကြီးပဲ. အဃိန့ၣ် ပဝဲခဲအံၤန့ၣ် ပသးဘၣ် oxygen န့ၣ် ပဘၣ်စံးဘျုးစံးဖှိၣ်ကစၢ်ယွၤလီၤ. ပဘၣ်စံးဘျုးစံးဖှိၣ်ကစၢ်ယွၤလၢ မ့ၣ်အူကအီၣ်ဟီၣ်ခိၣ်သၢပူတပူ တပံာ်တဘါ သ့ၣ်အဃ့ထီသ့ၣ်အဘၣ်စီၣ်သ့ၣ်တဖၣ်အံၤန့ၣ်န့ၣ် မ့ၣ်အူအလုၢ်ကဟဲထီၣ်ဒီး oxygen တအိၣ်လၢၤဘၣ်န့ၣ် ပှၤကညီကဘၣ်ကီဘၣ်ခဲအါကံ, ဘၣ်ဆၣ်န့ၣ်ဝဲတဘၣ်ဝးဘၣ်, ပကဲဒ်လံ. အဃိသတးဒီး ပသ့ၣ်ညါဝဲဒၣ်လၢ မ့ၣ်အူလီၤအဝဲအံၤန့ၣ်န့ၣ် ကအီၣ်ကွံာ်ဝဲ တပံာ်တမါ သ့ၣ်မုၢ်ဝၣ်ဘိ သၢပူတပူလီၤ. အဃိန့ၣ်သရၣ်တဂၤဃဲဒ်အံၤ, ကစၢ်ယွၤန့ၣ်တမၤကြီတၢ်, ကစၢ်ယွၤန့ၣ်န့ၣ် ပှၤကညီလၢအတ့လီၤဝဲန့ၣ် တအဲၣ်ဒိးမၤဟးဂီၤဝဲဘၣ်. အိၣ်ဒီးအတၢ်အဲၣ်တၢ်ကွံအဃိန့ၣ် တၢ်တခါတခါမ့ၢ်မၤဝဲန့ၣ် ပာ်ဝဲလၢအဒူၣ်ဆၢ, ပာ်ဝဲအဒူၣ်ဆၢ. ခဲအံၤန့ၣ်န့ၣ် တၢ်အီၣ်ကွံာ်န့ၣ် တဃဲလၢဟီၣ်ခိၣ်ဒီတဘ့ၣ်ညါတၢ်အီၣ်ကွံာ်, သၢပူတပူလီၤ. သၢပူတပူ, သၢပူတပူဝဲန့ၣ်န့ၣ် တကၢ်ဧိၤ. အဃိသတးဒီးသၢပူတပူဝဲန့ၣ်န့ၣ် အဲၣ်ဒိးဃဲဝဲဒၣ်လၢ သၢပူတပူအီၣ်လံ, သုမ့ၢ်ပီၢ်ယၢ်လီၤက့ၤသုသးန့ၣ် သုကပူၤလီၤ. သုကပူၤလီၤ ယကကိးက့ၤသုလီၤ. ဘၣ်ဆၣ်န့ၣ်န့ၣ်န့ၣ် ဖျါလၢ ပှၤတမ့ၢ်ကပီၢ်ယၢ်လီၤက့ၤအသိးသတးဒီး ကွဲးထးသီၣ်တဖျၢၣ်အီၤလီၤ. အဃိသတးဒီး တၢ်လၢပအဲၣ်ဒိးတဲန့ၣ် ကစၢ်ယွၤန့ၣ် တမ့ၢ်လုၢ်သးဖယါဧိၤ, ကစၢ်ယွၤန့ၣ်အဲၣ်ပှၤဟီၣ်ခိၣ်ဖိအဃိသတး တၢ်လၢကမၤဝဲတခါတခါဒၣ်ဒၣ်န့ၣ် တစံၣ်ညီၣ်ကြီဝဲဧိၤ, မၤဝဲလၢအကန့်အသတ်ဧိၤ. အဃိန့ၣ် ဝဲမုၢ်မဆါတနံၤ တၢ်စံၣ်ညီၣ်တဘၣ်ပှၤန့ၣ်ဘၣ်မနုၤလဲၣ်, grace period လေ, ဘုရားသခင်က ငါတို့ကို စောင့်ကြည့်တာ, အခွင့်အရေးပေးတာ, အချိန်မရွေး ပြန်လာပါ, နောင်တရပါ. မ့မ့ၢ်ဒၣ်လၢ ပဃဲၤလၢ ဒ်သုမၤဝဲအသိး ဒ်ပှၤကညီဖှံလီၤအသိးန့ၣ် တၢ်ကဘၣ်ကူးကွံာ်ဝဲန့ၣ် ခဲအံၤမုၢ်မဆါတနံၤ ပတအိၣ်နီတဂၤလဲၣ်. ဘၣ်ဆၣ်န့ၣ်ကစၢ်ယွၤတမၤဧိၤ. He limit his power. အတၢ်စိတၢ်ကမီၤလၢမၤဝဲသ့န့ၣ် ကးဒံးကးဝဲ တပိုင်းလေးပဲ, ဒီတစ်ပိုင်းလေးပဲ, အဲ့ဒီတစ်ပိုင်းလေးမှာ နောင်တရသေး ရသေးတယ်. အဃိသတးဒီး ပသ့ၣ်ညါလၢ တၢ်တဲဆိပှၤလၢ ဒ်သိးသရၣ်တဂၤကဲ တၢ်ကဲထီၣ်ဝဲမံန့ၣ်န့ၣ် ပှၤကညီလၢအိၣ်တ့ၢ်ဒဲးန့ၣ်န့ၣ် မ့ၢ်ပီၢ်ယၢ်လီၤက့ၤသးန့ၣ် ပှၤတၢ်အံၤန့ၣ်ကပူၤအါလီၤ. မ့ၢ်တပီၢ်ယၢ်လီၤက့ၤသးန့ၣ် ကွဲးဆံဖျၢၣ်တဖျၢၣ် ကဟဲသီၣ်ကဒီးအါလီၤ. ကဲဖဲလဲၣ်ပူၤလဲၣ်န့ၣ် ကွဲးခီၣ်ထံးတဖျၢၣ်သီၣ်ထီၣ်ဒီး ပဃဲၤလၢ တၢ်အီၣ်ကွံာ်သ့ၣ်မုၢ်ဝၣ်ဘိခဲလၢာ်လီၤ. ပမ့ၢ်ကွၢ်လၢကစၢ်ယွၤတ့လီၤတၢ်သီသီန့ၣ်န့ၣ် တချုးပှၤကညီအိၣ်န့ၣ် တ့လီၤဝဲသ့ၣ်မုၢ်ဝၣ်ဘိကွၢ်, တၢ်လၢသ့ၣ်န့ၣ်န့ၣ် မနၤခီန့ၣ်န့ၣ် ပဃဲၤလၢ မနၤခီန့ၣ်န့ၣ် ထူၣ်လီၤ ပဃဲၤလၢ carbohydrate ခီန့ၣ် ပဃဲၤလၢ carbon ဓာတ်, နသးတပၢၢ်, မ့ၢ်မဆါခီန့ၣ် ထူၣ်လီၤ oxygen. အဃိသတးဒီးပှၤကညီန့ၣ် အိၣ်မူသဘာဝအလျောက်န့ၣ် နသ့ၣ်မုၢ်ဝၣ်ဘိမ့ၢ်အိၣ်န့ၣ် နသးအါယၤပါယၤန့ၣ်, ခဲအံၤန့ၣ်န့ၣ် သ့ၣ်မုၢ်ဝၣ်ဘိလၢကထုးလီၤ oxygen န့ၣ် ဘၣ်မနုၤလဲၣ်, သးကအီၣ်ကွံာ်လီၤ. နသးစ့ၢ်ကလံၤတအိၣ်, ကလံၤတဆှံလၢၤ. ယဲယလဲၤပျးယသး မဟါကၢန့ၣ် လၢရှောင်ယာန့ၣ် တဲယၤ ဆေးလိပ်မသောက်နဲ့, မသောက်ပါဘူး. ဒါပေမဲ့ ဆေးလိပ်သောက်တဲ့နေရာမှာလည်း မနေနဲ့. ဆေးလိပ်သောက်တဲ့နေရာမှာသွား, အဲ့ဆေးလိပ်ငွေ့က ငါ့နှာခေါင်းထဲဝင်သွားရင် ငါ့နှလုံးကသွားပြီ. အဃိန့ၣ်ဒီး ပဃဲၤလၢ တၢ်ဝဲန့ၣ်အဲၣ်ဒိးတဲဘၣ်လၢ ပျုၢ်သ့ၣ်တဖၣ်, မံကိမွ့ငွေ့သ့ၣ်တဖၣ်အံၤန့ၣ်န့ၣ် မၤစှၤလီၤ oxygen, ဒီးပှၤကညီလၢကအိၣ်မူဘၣ်သးအံၤန့ၣ်န့ၣ် ကကီကခဲလီၤ. Oxygen သၢပူတပူန့ၣ် ကဟါမၢ်လီၤ. အဃိသတးဒီး ပဃဲၤလၢကွဲးအသီၣ်ခီၣ်ထံးတခါန့ၣ်န့ၣ် မ့ၣ်အူကအီၣ်ကွံာ်ဒီး ပှၤကညီသ့ၣ်တဖၣ်န့ၣ် ကဘၣ်ကီဘၣ်ခဲလၢ ကအိၣ်မူကသါဘၣ်အဂီၢ်လီၤ. ကဲ, ဆူညါတခါန့ၣ်န့ၣ် တဲဝဲဒၣ်လၢ ကလူးပှဲၤထီၣ်ခံဂၤတဂၤန့ၣ် အူထီၣ်ကွဲဒီး တၢ်လီအဂၤဒီးကစၢၢ်ဖးဒိၣ် ကဲဒီးမ့ၣ်အူအီၣ်န့ၣ် ဘၣ်တၢ်တ့ၢ်လီၤအီၤဆူပီၣ်လဲၣ်ပူၤ, ဒီးပီၣ်လဲၣ်သၢပူတပူကဲထီၣ်တၢ်သွံၣ်, ဒီးတၢ်အိၣ်လၢပီၣ်လဲၣ်ပူၤသၢပူတပူသံဒီး ကဘီသၢပူတပူဟးဂီၤကွံာ်လီၤ. အဃိသတးဒီးပသ့ၣ်ညါလၢ ကွဲးအသီၣ်အံၤန့ၣ်န့ၣ် ပဃဲၤလၢကစၢၢ်မ့ၣ်အူ ကဟဲလီၤလီၤ. ပှၤတဲဝဲဒၣ်လၢ ကီန့ၣ်န့ၣ် တနီၤနီၤတဲဝဲဒၣ်လၢ ပဃဲၤလၢ ဂြိုဟ်သ့ၣ်ဂြိုဟ်ဘါရဲန့ၣ် ကဟဲလီၤ. အဃိန့ၣ် ပမ့ၢ်ကွၢ်က့ၤလၢ သိပ္ပံပညာရှင် န့ၣ်န့ၣ် အဝဲသ့ၣ်တဲမုၢ်ကိၣ်ဒ်န့ၣ်န့ၣ် ဥက္ကာပျံၤရဲကဟဲလီၤ, ပဃဲၤလၢဆးအက့ခီရဲကဟဲလီၤ, ဆးအက့ခီဟဲလီၤန့ၣ်န့ၣ် မ့ၢ်တဟဲလီၤန့ၢ်နၤယိယိန့ၣ် ထဲနကွၢ်န့ၣ် စဲးတကိၢ်ယူၤန့ၣ်န့ၣ် အဝဲန့ၣ်အဆံန့ၣ်န့ၣ် ကပီၤလီၤန့ၣ်အိၣ်ဒၣ်မ့ၣ်အူတငွ့လီၤ. အဝဲန့ၣ်ဟဲလီၤတဝၢ friction ကူၣ်သွး, ကူၣ်သွး, မ့ၣ်အူကပျီလီၤ. အဃိသတးဒီးလၢပနီၢ်ဆံးခါန့ၣ်န့ၣ် ယပၢ်န့ၣ်မၤတၢ်လၢ America Information Center န့ၣ် အဝဲဒၣ်တဲဝဲဒၣ်လၢ John Glenn လဲၤထီၣ်လၢ ပဃဲၤလၢမူကပိာ်လိၤ ဟဲက့ၤန့ၣ်န့ၣ် ပှၤဒူတဂၤအဂီၢ်န့ၣ်န့ၣ် အဝဲသ့ၣ်ဟဲက့ၤ ပဃဲၤလၢအ rocket အခိၣ်ဖိန့ၣ်န့ၣ် အိၣ်ဒၣ်ပှၤ 10 ဂၤစၢ်ဖိန့ၣ် ကဲ ကဲမးတ့ၢ်လီၤ, အၣ်က့လီၤ. ဘၣ်မနုၤလဲၣ်န့ၣ် အဝဲသ့ၣ် ပဃဲၤလၢအကဘီယူၤဖိအခိၣ်ဝဲန့ၣ်န့ၣ် ဘၣ်ဟဲလီၤအရှ့ၣ်ဝဲန့ၣ်န့ၣ် မ့ၣ်အူကပျီလီၤအကပၤ, အဃိန့ၣ်အပူၤန့ၣ်တၢ်ကိၢ်ကဖး, အဃိသတးဒီး တၢ်ဝဲန့ၣ်အိၣ်ဒၣ် ပဃဲၤလၢဂြိုဟ်တုအခိၣ်ဝဲက့ၤလီၤလီၤ. ခဲအံၤန့ၣ် ကဟဲလီၤလီၤဒီး ကစၢၢ်ဖးဒိၣ်, ဆိုတော့ ပသ့ၣ်ညါလၢ ဥက္ကာပျံၤတနီၤနီၤန့ၣ် ပှၤကဒိးနၤန့ၢ်ဒံး ပဃဲၤလၢထံကီၢ်တနီၤနီၤလီၤ. ကဒိးနၤန့ၢ်ဒံးပကီၢ်ပယီၤ, အဝဲန့ၣ် ဥက္ကာပျံၤဝဲန့ၣ်န့ၣ် အဝဲမ့ၢ်အိၣ်ထဲန့ၣ်န့ၣ် လၢကီၢ်ပယီၤပူၤန့ၣ် ပပျါခဲလၢာ်လီၤ. ဘၣ်ဆၣ်န့ၣ်န့ၣ် ဝဲပတကူၣ်ဘၣ်ဧိၤ ပအိၣ်လၢကီၢ်ပယီၤသနာ်က့န့ၣ်န့ၣ် ဖုမုၢ်ကၢၢ်န့ၣ် ပမ့ၢ်နာ်ဒၣ်ကစၢ်သးဘိယ့ၣ်ၡူးခရံာ်ဝံၤလီၤ ကလီၤဒီးပှၤလၢအိၣ်တ့ၢ်ဒီးမတၤကအိၣ်တ့ၢ်လၢခဲတဘၣ်လၢၤ, ကဲဖဲလၢပူၤလဲၣ်န့ၣ် ခဲအံၤန့ၣ်န့ၣ် အကွဲးခံဖျၢၣ်တဖျၢၣ်န့ၣ် ကစၢၢ်မ့ၣ်အူကပျီ အံၤလီၤဆူပီၣ်လဲၣ်ထံသၢပူတပူဒီးကဲထီၣ်တၢ်သွံၣ်လီၤ. အဃိန့ၣ် ပဃဲၤလၢ တၢ်ကိၢ်ကဖးထဲအံၤန့ၣ် လီၤတဲာ်လၢထံကျါန့ၣ်န့ၣ် ပမ့ၢ်ဃဲၤန့ၣ် ကဲလီၤထံန့ၣ် နတ့ၢ်လီၤအီၤ, ပဃဲၤလၢနတ့ၢ်လီၤ ပဃဲၤလၢမ့ၣ်အူဆံသ့ၣ်မုၢ်, မ့တမ့ၢ်ဒီး နလူလီၤယံာ်နၢ်စံ နၡိ ထံဖီခိၣ်ကိၢ်လူန့ၣ်, ထံကိၢ်လူ, တဘျီဃီန့ၣ်န့ၣ် ထံဟးဂီၤလီၤ. အဃိသတးဒီး ကွဲးအသီၣ်ခံဖျၢၣ်တဖျၢၣ်အံၤန့ၣ် ကစၢၢ်မ့ၣ်အူအံၤန့ၣ် ကလီၤဝဲဆူပီၣ်လဲၣ်ဒီး ပီၣ်လဲၣ်အထံသၢပူတပူန့ၣ် ကဟးဂူာ်ဟးဂီၤဒီး ကကဲထီၣ်တၢ်သွံၣ်လီၤ. ပှၤတနီၤနီၤတဲဝဲဒၣ် သရၣ်တနီၤတဲဝဲဒၣ် တၢ်သွံၣ်စံးဒၣ်န့ၣ် ကမ့ၢ်အီၤလီၤ. လၢပီၣ်လဲၣ်ပူၤ တၢ်ဖိတၢ်လံၤရဲကသံ, ပှၤကညီရဲအိၣ်လၢပီၣ်လဲၣ်ပူၤကသံ, ဝဲန့ၣ်ပအိၣ်လၢကီၢ်ခိၣ်တဘၣ်မနုၤမး, ပှၤတနီၤနီၤအိၣ်လၢပီၣ်လဲၣ်ပူၤ, ရေမျောကမ်းတင်, ပဃဲၤလၢ ပှၤကိးန့ၢ်ယၤ ပှၤတဖုန့ၣ် ပဃဲၤလၢ အိၣ်လၢရခၢၣ်ကီၢ်ကလၤသူတဒၣ်အံၤ, အဝဲသ့ၣ်အိၣ်ဒၣ်ပီၣ်လဲၣ်ပူၤလီၤ. လ့ဆံမး ဟဲအိၣ်လၢကီၢ်ပယီၤပူၤတဘျီဃီန့ၣ် ခဲအံၤန့ၣ် အကြီးကျယ် သးဟီၣ်ခိၣ်, အဃိန့ၣ်န့ၣ် ပှၤကွၢ်အီၤတသ့လိာ်န့ၣ် တဘၣ်ကူၣ်တၢ်လၢအဝဲသ့ၣ်အဂီၢ်န့ၣ် အဝဲသ့ၣ်အပိစၢ်န့ၣ် အိၣ်ဝဲဒ်န့ၣ်လီၤ. အဃိသတးဒီး ပကဲလၢ ပီၣ်လဲၣ်အံၤန့ၣ် ကကဲလီၤဒ်သိးတၢ်သွံၣ်လီၤ. ဘၣ်မနုၤဃိလဲၣ်န့ၣ် ပီၣ်လဲၣ်ပူၤ တၢ်ဖိတၢ်လံၤကသံဝဲ, ဒီးဒ်န့ၣ်အသိးန့ၣ်န့ၣ် ပှၤကညီသ့ၣ်တဖၣ် အိၣ်လၢပီၣ်လဲၣ်ပူၤသ့ၣ်တဖၣ်ကသံဝဲဒီးအသွံၣ်သ့ၣ်တဖၣ်န့ၣ်န့ၣ် ကကဲလီၤဒ်တၢ်သွံၣ်လီၤ. မ်အဃိန့ၣ် ထံကဲလီၤတၢ်သွံၣ်န့ၣ် နကလဲၤအိၣ်ဒ်လဲၣ်. ဖုမုၢ်ကၢန့ၣ် ကလံၤတအိၣ်လၢၤ နတသါဘၣ်ဒီးနသံလီၤ. သၢပူတပူ, ခဲအံၤန့ၣ်န့ၣ်, ခဲအံၤန့ၣ်မနုၤလဲၣ်န့ၣ် ထံတအိၣ်လၢၤဧိၤ, ထံတအိၣ်လၢၤနအိၣ်တသ့အဃိန့ၣ်န့ၣ် နကသံစ့ၢ်ကီးလီၤ. ထမင်းအသက် 7 ရက်, ရေအသက် 1 မိနစ် လီၤ. ထံတအိၣ်နကး. အဃိသတးဒီး ပကဲလၢကွဲးခံဖျၢၣ်တဖျၢၣ်အံၤန့ၣ်န့ၣ် ကစၢၢ်မ့ၣ်အူကပျီၤအံၤလီၤဆူပီၣ်လဲၣ်ပူၤ ထံသၢပူတပူ ကကဲတၢ်သွံၣ်လီၤ. အဃိန့ၣ် ကစၢၢ်မ့ၣ်အူဝဲန့ၣ်န့ၣ် သရၣ်တနီၤနီၤတဲဝဲဒၣ်လၢ မ့ၢ်ဝဲဒၣ် million tons of TNT, TNT စံးတၢ်န့ၣ် mine bomb န့ၣ်, mine bomb ဝဲန့ၣ်န့ၣ် အပျၢၢ်လၢ အပဃဲၤလၢအတၢ်လၢအကကွဲၢ်, အရှိန်အိၣ်ထဲန့ၣ်, အတၢ်ပိာ်ဖးအိၣ်ထဲန့ၣ်, ဝဲန့ၣ်န့ၣ် တဘၣ်ဃဲၤလၢတၢ်ပိာ်ဖးထဲအံၤ, တဘျီဘျီ သရၣ်စၢ်န့ၣ်မၤသီၣ်အ speaker န့ၣ် ကၠီၣ်လၢယကလီၤတဲာ်လၢယဆ့ၣ်နီၤအလီၢ်လီၤ. ပဖုသံပျီၢ်သံဘၣ်. ဆိုတော့ အဲ့ဒီပေါက်ကွဲနှုန်းကတော့ လူကတော့ နားလည်းမခံနိုင်ဘူး, နှလုံးလည်းခံနိုင်မှာမဟုတ်ဘူး, သေမှာပဲ အဲ့ဒီမှာ. အဃိသတးဒီး ပကဲလၢ တၢ်ကဲထီၣ်သးအံၤန့ၣ်န့ၣ် ကစၢၢ်မ့ၣ်အူ ကစၢၢ်လၢအိၣ်ဒီးမ့ၣ်အူဟဲလီၤလၢပီၣ်လဲၣ်ပူၤ, ဒီးတၢ်သွံၣ်သ့ၣ်တဖၣ်ကအိၣ်ဝဲသၢပူတပူ ခီပညီန့ၣ်န့ၣ် ထံလၢပှၤကညီကအိၣ်ဒီးကမူဝဲအဂီၢ်န့ၣ်န့ၣ် သၢပူတပူန့ၣ် ဟးဂီၤဝဲဒၣ်လီၤ. တၢ်ပိာ်ဖးအံၤန့ၣ်န့ၣ် ကဆူၣ်ဝဲ တုၤဒၣ်လဲာ်န့ၣ်န့ၣ် လီၤဂာ်ဒီး မ့ၣ်ပိၢ်လၢအတၢ်အိၣ်လၢအ million ကဒံး တၢ်ဘီကဒံး, အဝဲန့ၣ်မ့ၢ်တၢ်တခါလၢ ပနၢ်ပၢၢ်ဘၣ်အီၤန့ၣ်လီၤ. ဆူညါတခါန့ၣ်န့ၣ် ကွဲးသၢပျၢၢ်တပျၢၢ်, ကွဲးသၢပျၢၢ်တပျၢၢ်န့ၣ် အသီၣ်အံၤဝံၤဒီး မ့ၢ်ခိၣ်မ့ၣ်အူဒီးဆၣ်တဖၣ် ကလၢတၢၢ်ဆူဟီၣ်ခိၣ်လိၤ ကဲကပျီၤဒ်မ့ၣ်အူဒၢအသိးန့ၣ်လီၤ. ဆၣ်လၢအဘၣ်တၢ်ကိးအီၤအံၤန့ၣ် အပစံသိၣ် wormwood န့ၣ် မၤဟးဂီၤပီၣ်လဲၣ်ထံဧိၤနိဧိၤ, ဒီးလၢဟီၣ်ခိၣ်အဖီခိၣ်န့ၣ်လီၤ. ခီန့ၣ်န့ၣ် ကစၢၢ်လၢအမ့ၢ်မ့ၣ်အူကစၢၢ်အံၤလီၤတဘျီဃီ, ပီၣ်လဲၣ်ထံသၢပူတပူ ဟးဂီၤဒီး ပှၤကညီသ့ၣ်တဖၣ်ကသံအါအါဂီၢ်ဂီၢ်, တၢ်ဖိတၢ်လံၤ တၢ်မူသ့ၣ်တဖၣ်ကသံအါအါဂီၢ်ဂီၢ်ဒီးပီၣ်လဲၣ်အံၤန့ၣ် ကလူၤဘၢဒီးတၢ်သွံၣ်သ့ၣ်တဖၣ်လီၤ. မ့တမ့ၢ်ဒီး ကမ့ၢ်ဒၣ်လၢ ပှၤကညီအိၣ်ဝဲတန့ၢ်အဃိ ကဘၣ်သံဝဲဒၣ်လီၤ. ကွဲးသၢပျၢၢ်တပျၢၢ်န့ၣ်န့ၣ် မၤသးဒ်ဆၣ်တပျၢၢ်လၢာ်လၢ ဟဲလီၤတၢၢ်လၢမူခိၣ်လိၤ, ကဲကပျီၤဒ်မ့ၣ်အူဒၢအသိးလီၤ. ဒီးဆၣ်ဝဲန့ၣ်တၢ်ကိးအီၤလၢ အပစံသိၣ် wormwood လီၤ. သရၣ်တဂၤတဲဝဲဒၣ်လၢ တၢ်လၢ wormwood ဝဲန့ၣ်န့ၣ် လၢ Ukraine အကျိာ်န့ၣ် မ့ၢ်ဝဲဒၣ် Chernobyl, ကီန့ၣ် ပကိးလၢ Chernobyl, Chernobyl အ nuclear အဃိသတးဒီး nuclear အပကဲလၢ တၢ်စက်ရုံဝဲန့ၣ်န့ၣ် Ukraine ဟ့ၣ်အမံၤလၢ wormwood. အဃိန့ၣ် သရၣ်တဂၤတဲဝဲဒၣ်လၢ တၢ်လၢပှၤဟ့ၣ် Ukraine အ nuclear ပန်းဖို wormwood န့ၣ် တမ့ၢ်ပှၤခရံာ်ဖိ ဘၣ်ဆၣ်န့ၣ်န့ၣ် အဝဲသ့ၣ်သ့ၣ်ညါဝဲတၢ်လၢ wormwood စံးဒၣ်န့ၣ်န့ၣ် မ့ၢ်တၢ်ပိာ်ဖး ဒီးတၢ်အၢတၢ်သီ လၢအကဘၣ်ပှၤကညီ, ကမၤသံပှၤကညီအါအါဂီၢ်ဂီၢ်လီၤ. အဃိသတးဒီး ပဃဲၤလၢအပစံသိၣ်, ဘၣ်ဆၣ်န့ၣ်သရၣ်တနီၤနီၤဃဲၤဝဲဒၣ်လၢ တၢ်ဝဲန့ၣ်န့ၣ် ဃဲၤဝဲလၢဆၣ် ဆၣ်တဖျၢၣ်န့ၣ်န့ၣ် ကဟဲလီၤဝဲလီၤ. လံာ်တနီၤနီၤန့ၣ် ကွဲးဝဲဒၣ်လၢ angels, ပဃဲၤလၢကလူး, ဘၣ်ဆၣ်န့ၣ်တမ့ၢ် ပဃဲၤလၢကလူးလၢအဂ့ၤဘၣ်. ကလူးလၢအအၢအသီသ့ၣ်တဖၣ်လၢအထီဒါကစၢ်ယွၤ, bound ကလုာ်လၢဘၣ်တၢ်စၢဃာ်အီၤ, ဒီးအကပဃဲၤလၢအသရၣ်မုၣ်ကီၤလံၢ်, ခဲအံၤန့ၣ် ဘၣ်သ့ၣ်သ့ၣ်အဝဲသ့ၣ်ထွဲလီၤဃံၤ တၢ်ဘၣ်တၢ်စၢဃာ်အီၤသနာ်က့ ထွဲလီၤဃံၤအိၣ်ခူသူၣ်အံၤဒ်န့ၣ်, ကလုာ်ဝဲန့ၣ်န့ၣ် ကဟဲလီၤတဘျီဃီန့ၣ်န့ၣ် ကမၤသံမၤဂီၤတၢ်လီၤ. ဘၣ်မနုၤန့ၣ်န့ၣ် ကစၢ်ယွၤဟ့ၣ်တၢ်ကီတၢ်ခဲတၢ်ခွဲးတၢ်ယာ် လၢတၢ်အၢတၢ်သီ ကလီၤဘၣ်လၢပှၤကညီသ့ၣ်တဖၣ် လၢကစၢ်ယွၤတဲဆိဝဲသနာ်က့ မ့ၢ်တကနၣ်ဝဲန့ၣ်န့ၣ် တၢ်နးတၢ်ဖှီၣ်အံၤ ကဟဲဘၣ်အီၤန့ၣ်လီၤ. အဃိသတးဒီး ပတဲလၢ ပဃဲၤလၢ wormwood လၢအမ့ၢ်ဆၣ်တဖျၢၣ်သ့အီၤလီၤ. ဘၣ်ဆၣ်န့ၣ်န့ၣ် ပှၤအါတက့ၢ်သရၣ်အါတက့ၢ်န့ၣ် တဲဝဲဒၣ်လၢ တၢ်ဝဲန့ၣ်န့ၣ် မ့ၢ်န့ဆၢၣ်စ့ၢ်ကီး မ့ၢ်စ့ၢ်ကီး တၢ်အၢတၢ်သီတဖၣ်လီၤ. အဃိန့ၣ်န့ၣ် ပဃဲၤလၢအပစံသိၣ် မ့ၢ်ဆၣ်တဖျၢၣ်အံၤန့ၣ် ကဟဲလီၤဝဲ, တၢ်အၢတၢ်သီကဟဲလီၤဝဲ, ဒီးကမၤဟးဂီၤဟီၣ်ခိၣ်, ထံအိၣ်နိအိၣ်, ဒီးပှၤကသံစ့ၢ်ကီးဖဲန့ၣ်စ့ၢ်ကီးလီၤ. အဃိသတးန့ၣ်န့ၣ် သရၣ်တဂၤတဲဝဲဒ်အံၤ, ကွဲန့ၣ်အိၣ်နွံဖျၢၣ်, အိၣ်နွံဖျၢၣ်, အခီၣ်ထံးလွံၢ်ဖျၢၣ်န့ၣ်န့ၣ် it is kind of natural disaster, nature disaster, သဘာဝဘေးဒဏ်, အိၣ်တ့ၢ်သၢခါန့ၣ်န့ၣ် demonic power, တမ့ၢ်သဘာဝလၢ မုၣ်ကီၤလံၢ်, မုၣ်ကီၤလံၢ်တၢ်ဝံတၢ်နါ ကမၤနးမၤဖှီၣ်ပှၤလၢအိၣ်တ့ၢ်သ့ၣ်တဖၣ်. မုၣ်ကီၤလံၢ်န့ၣ် ခဲအံၤန့ၣ် မၤနးမၤဖှီၣ်တၢ်မၤက ပလဲၤပျးယသးလၢ KBC န့ၣ်န့ၣ် စူနၤတဲဒ်အံၤ, ဖိသရၣ်အံၤ တံၤသရၣ်အံၤဒီး တၢ်မၢဖိတယာ်ဒီး နှစ်ပတ်လောက် ဝမ်းချုပ်ပြီးတော့ ဆေးရုံလာတယ်။ ဆေးရုံလာတဲ့အခါကျတော့ ဆရာမတို့က ခွဲလိုက်တယ်။ အထဲမှာတဲ့ ဆံပင်တွေ အတုံးလိုက်တွေ့တယ်။ ပြီးတော့ ဘာတွေ့လဲဆိုတော့ royalty ပုလင်းအလုံးလိုက်တွေ့တယ်။ ပှၤန့ၣ်မ့ၢ်ကယူၤ royalty ဧါ, နယူၤကန့ၢ်ဧါ. အဃိန့ၣ် တၢ်ဝံတၢ်နါန့ၣ် မၤတၢ်ခဲအံၤ, ပအိၣ်တမ့ၢ်အိၣ်, အဃိန့ၣ်ဒီးအိၣ်ဒၣ်ပကဘၣ်ပာ်သူၣ်ပာ်သး, အဝဲလဲၤမၤတၢ်သးခုကစီၣ် လဲၤစံၣ်တဲၤတဲလီၤတၢ်ပှၤဘၣ်. အဃိသတးဒီး ပသ့ၣ်ညါလၢ အကတီၢ်ဝဲန့ၣ်စ့ၢ်ကီးန့ၣ်န့ၣ် တၢ်နးတၢ်ဖှီၣ်လွံၢ်မံၤ, ကွဲလွံၢ်ဖျၢၣ်မံၤဝံၤန့ၣ် အဝဲဒၣ်ကဟဲဒၣ်လၢသဘာဝဘေးဒဏ်ဖိလီၤ. လၢအိၣ်တ့ၢ်သၢခါန့ၣ်န့ၣ် ခပ်ကြမ်းကြမ်းလီၤ, ခပ်ကြမ်းကြမ်းလီၤ. ပဃဲၤလၢတၢ်ဝံတၢ်နါသ့ၣ်တဖၣ် ကမၤအၢမၤနး ပှၤဟီၣ်ခိၣ်ဖိအသ့ၣ်တဖၣ်န့ၣ်လီၤ. အဃိသတးဒီး ဖဲအံၤန့ၣ်န့ၣ် တဲဝဲဒၣ်လၢ ကွဲအခီၣ်ထံးလွံၢ်ဖျၢၣ်န့ၣ် မ့ၢ်န့ဆၢၣ်တၢ်နးတၢ်ဖှီၣ်လီၤ. ကွဲကအိၣ်တ့ၢ်သၢဖျၢၣ်န့ၣ် မ့ၢ်တၢ်နးတၢ်အၢတၢ်သီ မုၣ်ကီၤလံၢ် အတၢ်မၤနးမၤဖှီၣ် ပှၤဟီၣ်ခိၣ်ဖိသ့ၣ်တဖၣ်လီၤ. ကဲ ဖဲအံၤန့ၣ်န့ၣ် ပသ့ၣ်ညါလၢ ကစၢ်ယွၤ ဒီးကစၢ်သးဘိယ့ၣ်ၡူးခရံာ်, ဘၣ်မနုၤ Revelation န့ၣ် တဲဝဲဒၣ်လၢ Revelation of Jesus Christ, ကစၢ်ခရံာ်အတၢ်တဲဆိအဖိအလံၤအပျဲၢ်အဘီၣ် ခီဖျိလၢ စီၤယိၤဟၣ်, ဒီးစီၤယိၤဟၣ်တဲပၠးစ့ၢ်ပှၤ, အဃိသတးဒီး အဝဲပသ့ၣ်ညါဆိဘၣ်အဃိန့ၣ် တၢ်ဘျုးတၢ်ဖှိၣ်လီၤ. တၢ်မနုၤကကဲထီၣ်ကဲထီၣ်လဲၣ်န့ၣ် အခီၣ်ထံးန့ၣ်န့ၣ် အိၣ်ဒၣ် ပဃဲၤလၢကသ့ၣ်လွံၢ်ဒူဖိလီၤကဒီး စဉ်းစားထဲမထည့်ဘူး, ဦးနှောက်ထဲမထည့်ဘူး, ခဲအံၤန့ၣ်စလီၤ. အ high drama, တကယ့်ကိုဖြစ်လာမယ့် အကြောင်းအရာတွေ လာတဲ့အတွက်ကြောင့် ကွဲအိၣ်နွံဖျၢၣ်လီၤ. အခီၣ်ထံးလွံၢ်ဖျၢၣ်န့ၣ်န့ၣ် ဘၣ်ဃးဒီးန့ဆၢၣ်အတၢ်မၤနးမၤဖှီၣ်လီၤ. ဆူညါတခါန့ၣ်န့ၣ် တဲဝဲဒၣ်လၢ ပတဲဝံၤလံ သၢဖျၢၣ်တဖျၢၣ်န့ၣ်မ့ၢ် ပဃဲၤလၢသီၣ်ထီၣ်ဒီး ဆၣ်ဖးဒိၣ် ကဟဲလီၤ, ဒီးဆၣ်ဝဲန့ၣ်ကိးဝဲလၢအပစံသိၣ်, ဒီးအဝဲန့ၣ်မ့ၢ်လီၤဝဲလၢထံန့ၣ်န့ၣ် ထံကခးလီၤ. အပစံသိၣ်ခီပညီစ့ၢ်ကီး bitterness, bitterness ခါတယ်, ဝဲဒၣ်တၢ်အခးဒုတကး, ပှၤတနီၤနီၤ ကြိုက်ခါဒိၣ်မၤတဘၣ်, ကြိုက်မှာကြိုက်ဝဲ, ယဲဒုးတၢ်ခါဒုး ယုၢ်လီၤတန့ၢ်. အဃိသတးဒီး ပဃဲၤလၢ အပစံးသိး အဝဲန့ၣ်န့ၣ် မ့ၢ်ဟဲလီၤန့ၣ်န့ၣ် ပီၣ်လဲၣ်အထံန့ၣ် ကခးဝဲဒီးကဟးဂူာ်ဟးဂီၤလီၤ. ဒ်သိးဖိမုၣ်ကဲ ပှၤအိၣ်တန့ၢ်အဃိဒီး ပှၤကသးဝံၤလီၤဒိဒီးပှၤကသံလီၤ. ဒီးဖဲအံၤန့ၣ်န့ၣ် တဲစ့ၢ်ကီးဝဲလၢ သရၣ်တနီၤတဲလၢထံအခး အခီပညီန့ၣ်မ့ၢ်ဝဲ bitterness, နာကျင်ခံစားရတယ်။ အဲ့ဒီမှာ ကျန်ရစ်တဲ့လူသားတွေ နာကျင်ခံစားရတယ်။ တၢ်နးတၢ်ဖှီၣ်, တဘျီဘျီန့ၣ် ပဃဲ တၢ်အိၣ်မူလၢအခး, နာကျင်နဲ့ ခါးသီးတဲ့ဘဝ, ခါးသီးတဲ့အသက်တာ. အဃိသတးဒီး အပစံးသိးဝဲန့ၣ် မံလီၤန့ၣ် ပှၤကညီဒ်န့ၣ် ဘဝက ခါးသီးနာကျင်, လူရယ်လို့တောင် မဖြစ်ချင်တော့ဘူး, အသက်မရှင်ချင်တော့ဘူး။ ဘုရားသခင်က အသက်ရှင်ခိုင်းတယ်၊ ကောင်းကောင်းအသက်ရှင်ခိုင်းတာတော့ မရှင်ချင်တဲ့ အခုအခါမှာ လာပြီးတော့ အသက်မရှင်ချင်ဘူး မလုပ်နဲ့။ နတၢ်ဒဲးဘးလၢနကစၢ်ဘၣ်. အဃိသတးဒီး မ့ၢ်စ့ၢ်ကီးတၢ်တဲဝဲဒၣ်တနီၤလၢ ထံခးအံၤန့ၣ် မ့ၢ်ဝဲစ့ၢ်ကီးလၢပှၤကညီသ့ၣ်တဖၣ်အတၢ်အိၣ်မူ အတၢ်လဲၤခီဖျိန့ၢ်ဝဲဒၣ်ဒီး နာကျင်စရာကောင်းတဲ့ဘဝ, နာကျင်ခံစားရတယ်, ခါးသီးတဲ့ဘဝ, အဝဲန့ၣ်န့ၣ် မ့ၢ်တၢ်လၢ ဆါ ပဃဲၤလၢကွဲးသၢပျၢၤတပျၢၤအတၢ်သိၣ်လီၤ. ကွဲးအသိးလွံၢ်ပျၢၤတပျၢၤန့ၣ်န့ၣ် တၢ်ကျီကွံာ်မုၢ်သၢပူတပူ, ဒီးလါသၢပူတပူဒီးဆၣ်ဧိၤဖီဧိၤ သၢပူတပူဒ်သိး သၢပူတပူကခံးဝဲဒီး မုၢ်ဆါခီတကပီၤ သၢပူတပူဒီးမုၢ်နၤဒ်န့ၣ်အသိးလီၤ. ခီဒ်န့ၣ် ကွဲးလွံၢ်ပျၢၤတပျၢၤမ့ၢ်သိးန့ၣ်န့ၣ် ကစၢ်ယွၤကမၤဟးဂီၤကွံာ် တၢ်ကပီၤလီၤ. ဝဲပှၤကီၢ်ပယီၤမ့ၢ်အိၣ်တ့ၢ်ဖဲန့ၣ် ပတပျံၤဧိၤ, မ့ၣ်အူမးတဟဲန့ၣ် ပအိၣ်န့ၣ် တမ့ၢ်, မီးမရှိလည်း ဘာမှမဖြစ်ဘူးလေ။ အဲ့ချိန်ကျရင် အလင်းမရှိတော့ဘူးတဲ့။ အလင်းမရှိလည်း ဘာမှမဖြစ်ဘူး။ ငါတို့က နေသားကျ အမှောင်ထဲမှာ ယဆိကမိၣ်ဒ်န့ၣ်ဧါ, ပှၤကီၢ်ပယီၤအိၣ်ဂီၢ်န့ၣ် ပြဿနာတအိၣ်, ပှၤပြဿနာအိၣ်လၢပှၤမ့ၣ်အူမးလၢထံဒိၣ်ကီၢ်လဲၢ်လီၤ. ကဲဖဲလဲၣ်ပူၤလဲၣ်န့ၣ် တၢ်အိၣ်ဒၣ်ပကကိးဒၣ်ကစၢ်ခါခါအဖြစ်လီၤ. အဃိသတးဒီး ပဃဲၤလၢ ကွဲးလွံၢ်ပျၢၤတပျၢၤ သိၣ်ထီၣ်သၢပူတပူလၢအမ့ၢ် မုၢ်လါဒီးဆၣ် ဘၣ်တၢ်မၤဟးဂီၤဒီးတၢ်ကပီၤတအိၣ်လၢၤဘၣ်. ပှၤကညီဒ်န့ၣ် ပဃဲဒၣ်ဒ်လီၤ. မ့ၣ်အူမ့ၢ်တအိၣ်တၢ်မ့ၢ်တပီၤန့ၣ် ပအိၣ်အဆင်တပြေအီၤပှၤ, ပဘၣ်မၤကပီၤလီၤမ့ၣ်အူဒၢဖိ, ပဘၣ်ပှ့ၤလီၤအီၣ်လ့ဒၣ်မံဖိ, ပဘၣ်ပှ့ၤလီၤထီၣ်ရှလၢာ်ဖိ, ဖဲမ့ၣ်အူဟဲခါန့ၣ် ပဘၣ်တီၢ်လီၤ. မ့ၣ်အူမ့ၢ်တအိၣ်န့ၣ်န့ၣ် တၢ်ကီတၢ်ခဲ, you cannot survive. ခဲန့ၣ် ပအိၣ်လၢကီၢ်ပယီၤပူၤန့ၣ်န့ၣ် စ့ၢ်ကီးန့ၣ်န့ၣ် မ့ၣ်အူမ့ၢ်တဟဲန့ၣ် တၢ်ကီတၢ်ခဲဘၣ်ဝဲ, မ့ၣ်အူမ့ၢ်တဟဲဒီးပဖီအီၣ်စၢ်တဘၣ်, မ့ၣ်အူမ့ၢ်တဟဲဒီးပယံာ်ကဲသ့ၣ်တၢ်တမၤတၢ်, ပထဲနုာ်တၢ်အီၣ်တၢ်အီနၢအုၣ်နၢပူၤ, မ့ၣ်အူမ့ၢ်တဟဲဒီးပတီၢ်လီၤဘၣ်ထံတန့ၢ်ဒီး နကဒုးထံအီၤထံတအိၣ်, အိမ်သာတောင် ယထီၣ်တဘူၣ်လၢ ယခီၣ်ဆိယသး ထံဘၣ်ဒိၣ်. အဃိသတးဒီး အဝဲစ့ၢ်ကီးန့ၣ် ကွဲးလွံၢ်ပျၢၤတပျၢၤမ့ၢ်သိးန့ၣ်န့ၣ် ပဃဲၤလၢ မူခိၣ် တၢ်ကပီၤသ့ၣ်တဖၣ်, တၢ်ကပီၤမ့ၢ်တအိၣ်လၢၤဒီး ပှၤကညီမူတသ့စ့ၢ်ကီးန့ၣ်န့ၣ် မ့ၢ်တၢ်ကီတၢ်ခဲတၢ်နးတၢ်ဖှီၣ်စ့ၢ်ကီးန့ၣ်လီၤ. အဃိသတးဒီး ပသ့ၣ်ညါလၢ ကွဲးအူ ဒီးတၢ်ခံးလီၤဝဲ ဒီးပဃဲၤလၢတၢ်နးတၢ်ဖှီၣ် ကအိၣ်ဝဲဒၣ်လၢဟီၣ်ခိၣ်အံၤလီၤ. လၢအကတၢၢ်န့ၣ်တဲဝဲဒ်အံၤ, ဒီးယထံၣ်တၢ်, ဒီးယနၢ်ဟူလံာ်ဖးဒိၣ် ယူၤဝဲလၢမူကပိာ်လိၤဒီးစံးဝဲဒၣ်, အကလုၢ်သီၣ်ဖးဒိၣ်မ့ၢ်လၢကလုာ်လၢအိၣ်လီၤတဲာ် ဒ်သၢဂၤလၢကအူကွဲးအသီၣ်ဝဲအဃိဒီး, တၢ်ဖှီၣ်, တၢ်ဖှီၣ်, တၢ်ဖှီၣ်အိၣ်ဒီးလၢ ပှၤအိၣ်ဝဲဆိးဝဲလၢဟီၣ်ခိၣ်ချၢလီၤ. လံာ်ဖဲန့ၣ်တဲဝဲဒၣ်လၢလံာ်ဖးဒိၣ်, big vultures, big eagles, သရၣ်တဂၤန့ၣ်ကွဲးဝဲဒၣ်လၢ ပမ့ၢ်ကွၢ်က့ၤက့ၤလၢအဆၢဒိၣ် 4 န့ၣ်န့ၣ် ပထံၣ်ဘၣ်တၢ်အဒူလွံၢ်ဒူ, အမဲာ်လၢဆ့ယုၢ်, အမဲာ်လၢပှၤကညီ, အမဲာ်လၢကျီၢ်, အမဲာ်လၢ မနုၤလဲၣ်, အမဲာ်လၢလံာ်ကြီကြၢး. အဃိသတးဒီး လံာ်ကြီကြၢးဝဲန့ၣ်န့ၣ် ပဃဲၤလၢအဝဲဒၣ်အခန်းကဏ္ဍ ဟဲအိၣ်ဖျါဝဲဒၣ်လၢအဆၢဒိၣ်ဃီအံၤ, လၢန့ၣ်တၢ်အူကွဲး အူကွဲးတဝီတၢ်အါ, အီၣ်ထံဟးဂီၤ oxygen တအိၣ် သ့ၣ်တအိၣ် ဝၣ်တအိၣ်, ပှၤကညီဘၣ်ကီဘၣ်ခဲ ဘၣ်နးဘၣ်ဖှီၣ် ဘၣ်သံအါအါဂီၢ်ဂီၢ်ဝံၤန့ၣ်န့ၣ် ပကဲလၢကလူးဝဲန့ၣ်န့ၣ်, ကလူးဝဲန့ၣ် ယုၢ်လၢမူခိၣ်ဘီမုၢ်န့ၣ် ကိးဝဲဒၣ် ဝိ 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 စံးတၢ်န့ၣ်န့ၣ် တၢ်နးတၢ်ဖှီၣ် တကတၢၢ်ဒံးဘၣ်, တၢ်နးတၢ်ဖှီၣ် တၢ်နးတၢ်ဖှီၣ် တၢ်နးတၢ်ဖှီၣ်, ကဲပမ့ၢ်နၢ်ဟူဘၣ် ထဲအဲၣ်စ့ကဟဲလီၤန့ၣ် တၢ်နးတၢ်ဖှီၣ်ဘၣ်ဝဲလံ. ခဲအံၤန့ၣ်န့ၣ် ပကဲလၢကွဲးသီၣ်လွံၢ်ဖျၢၣ်ဝံၤန့ၣ် ပှၤကညီသ့ၣ်ညါန့ၣ် တၢ်ကနးတၢ်ဖှီၣ်တဲလဲၣ်န့ၣ် သ့ၣ်ညါအဃိန့ၣ် တဝံၤဒိၣ်ကဟဲဒံး တၢ်နးတၢ်ဖှီၣ် တၢ်နးတၢ်ဖှီၣ် တၢ်နးတၢ်ဖှီၣ်. အဃိသတးဒီး ပကွၢ်ကဒါက့ၤ ကစၢ်ယွၤခဲလၢာ်န့ၣ်မၤဝဲဒၣ်လၢအ limit ဖိလီၤ. တမၤတဘျီဃီ 13 တရဲၣ်နၤခဲလၢာ်, မၤန့ၢ်နၤတထံၣ်ဖိ တထံၣ်ဖိ. ခဲအံၤစ့ၢ်န့ၣ် ကစၢ်ယွၤတစံၣ်ညီၣ်ပှၤန့ၣ်မ့ၢ်ဒၣ်လၢ grace period, လိၣ်ဒၣ်လၢပကအိၣ်မူအဲၣ်အီၤပျံၤအီၤ, အိၣ်မူမၤလၤကပီၤအီၤ တသ့ဖဲအသ့, စူၢ်အီၤနာ်အီၤ တဟးနာ်တၢ်မနုၤမးတဂ့ၤ, နာ်စ့ၢ်ကီးကစၢ်ယွၤ, မ့ၢ်တလၢပှဲၤသနာ်က့န့ၣ်န့ၣ် အကတီၢ်မံဘၣ်လၢတၢ်လ့ခံကတၢၢ်လၢ တၢ်စိာ်ထီၣ်န့ၣ် ပာ်ခဲလၢာ်လီၤ. အဃိသတးဒီးပှၤသရၣ်အါဂၤကဲန့ၣ် Revelation န့ၣ် တမ့ၢ်လၢပှၤခရံာ်ဖိအဂီၢ်, မ့ၢ်ဒၣ်လၢပှၤတစူၢ်တနာ်တၢ်အဂီၢ်, မ့ၢ်ပှၤလၢအခိၣ်ကိၤတဖၣ်အဂီၢ်လီၤ. မ့ၢ်ဒၣ်လၢပှၤအံၣ်စရ့လးဖိတနာ်ကစၢ်ခရံာ်အဂီၢ်လီၤ. ဝဲန့ၣ်န့ၣ် မ့ၢ်လၢပနာ်ကစၢ်ခရံာ်အဃိသတးဒီး ဖဲ rapture န့ၣ် တၢ်က့ၤစိာ်ထီၣ်ပှၤ ပက့ၤအ့ၣ်အ့ၣ်စ့စ့လီၤ. အဃိသတးဒီး ပကဲလၢလံာ်လီၣ်ဖျါတဘ့ၣ်အံၤန့ၣ်န့ၣ် မ့ၢ်လံာ်တဘ့ၣ်လၢအတဲဆိပှၤ ဒီးတမ့ၢ်ပဂီၢ်စ့ၢ်ကီး ဘၣ်ဆၣ်ဒီးပသ့ၣ်ညါဆိဘၣ်. အဃိသတးဒီးတၢ်ဘျုးတၢ်ဖှိၣ်လီၤ. လံာ်လီၣ်ဖျါအံၤန့ၣ် မ့ၢ်ဒၣ်လၢပှၤတစူၢ်တနာ်တၢ်သ့ၣ်တဖၣ်, ပှၤအံၣ်စရ့လးဖိသ့ၣ်တဖၣ်လၢအခိၣ်ကိးနၢ်ကိးလၢတတူၢ်လိာ်ကစၢ်သးဘိယ့ၣ်ၡူးခရံာ်, ဒ်အမ့ၢ်တၢ်အုၣ်က့ၤခီၣ်က့ၤတဖၣ်အဂီၢ်, ဒီးဒ်န့ၣ်အသိးန့ၣ်န့ၣ် ပှၤလၢအတသ့ပီၢ်ယၢ်လီၤက့ၤအသး, ဒီးပိာ်ဒၣ်မုၣ်ကီၤလံၢ်အခံ လၢအအဲၣ်ဟီၣ်ခိၣ်အတၢ်ထူးတၢ်တီၤ တၢ်လၤတၢ်ကပီၤ, တၢ်မုာ်တၢ်ခုၣ် တၢ်မၤသံမၤဂီၤ, ပှၤအိၣ်ခိၣ်ဖိတနီၤသ့မၤသံတၢ်ပၠီၣ်လီၤ. ပှၤအိၣ်တၢ်ဝဲန့ၣ်န့ၣ်, ဒီးဒ်န့ၣ်အသိးန့ၣ် တၢ်ကလုာ်ကလိၤ, မုၢ်မဆါတနံၤတၢ်ကလုာ်ကလိၤတၢ်အိၣ်အမျိုးမျိုးလီၤ. ပှၤတဖၣ်အံၤ ပှၤသၢဖုဝဲန့ၣ်န့ၣ် လံာ်လီၣ်ဖျါတဲဆိအီၤ လၢကဘၣ်တၢ်နးတၢ်ဖှီၣ်ဒ်လဲၣ်လီၤ. ဝဲန့ၣ်ပသ့ၣ်ညါဆိအဃိသတးဒီး ပစံးဘျုးစံးဖှိၣ်ကစၢ်ယွၤလၢ ဖဲတၢ်စိာ်ထီၣ်အကတီၢ်န့ၣ် ပကဘၣ်က့ၤထီၣ်လီၤ. ဘၣ်ဆၣ်ဒီးပဘၣ်ပလီၢ်ပသး, မ့ၢ်ပကအိၣ်တီၢ်လၢပှၤလၢကစၢ်ယွၤပာ်တ့ၢ်အီၤ လၢဟ့ၣ်အီၤတၢ်ခွဲးတၢ်ယာ်လၢ နကနာ်ဧါ, နကအၢၣ်လီၤဧါ, နတၢ်ကမၣ်, နကပီၢ်ယၢ်ကျၢၤက့ၤသး ပှၤကအိၣ်ဒ်န့ၣ်တဒၣ် နာ်ဝဲဘၣ်ဆၣ်ဒီးန့ၣ် တနာ်ဝဲလၢလၢပှဲၤပှဲၤသ့ၣ်တဖၣ်န့ၣ် ကအိၣ်ဘၣ်ဝဲ. အဃိသတးဒီးသရၣ်တဂၤကဲန့ၣ်န့ၣ် နမ့ၢ်ဘၣ်အိၣ်တ့ၢ်လၢကစၢ်ယွၤဟ့ၣ်နၤအခွဲးလၢ တၢ်နးတၢ်ဖှီၣ်မ့ၢ်ဘၣ်နၤဘၣ် နကနာ်က့ၤအီၤန့ၣ် ခဲအံၤကတည်းကနာ်ဝံၤလီၤ. ဝဲခဲအံၤကတည်းကပနာ်အဃိတၢ်ဘျုးတၢ်ဖှိၣ် ဘၣ်ဆၣ်ဒီးပှၤကအိၣ်တ့ၢ်တနီၤလၢ ကစၢ်ယွၤကပျ့ၤအီၤဝံၤမး ပျံၤအံၤနာ်အံၤ, အဃိသတးဒီးအဝဲတဲဝဲဒၣ်လၢ တၢ်မ့ၢ်ပျ့ၤနၤမး နကပီၢ်ယၢ်လီၤက့ၤသး နကနာ်သးန့ၣ် တဘၣ်မၤတဂ့ၤ. ခဲအံၤကတည်းကနသ့ၣ်ညါစ့ၢ် အၢၣ်လီၤဒီးတူၢ်လိာ်ကစၢ်သးဘိယ့ၣ်ၡူးခရံာ်န့ၣ်လဲၣ်. အဃိသတးဒီး တၢ်လၢကစၢ်ယွၤမၤဝဲန့ၣ်န့ၣ် မ့ၢ်ဝဲဒၣ်လၢ တအဲၣ်ဒိးမၤဟးဂီၤတၢ်ဘၣ်. လံာ်လီၣ်ဖျါန့ၣ် အဲၣ်ဒိးတဲဝဲဒၣ်လၢ ကစၢ်ယွၤန့ၣ်မ့ၢ်တၢ်အဲၣ်တၢ်ကွံကစၢ်ယွၤလီၤ. ကစၢ်ယွၤတဲလံာ်လီၣ်ဖျါအံၤန့ၣ်န့ၣ် မ့ၢ်ဒၣ်လၢအဲၣ်ဒိးဝဲဒၣ်လၢပှၤကညီသ့ၣ်တဖၣ် ကပီၢ်ယၢ်လီၤက့ၤအသးလီၤ. ပှၤကညီမ့ၢ်ပီၢ်ယၢ်လီၤသးဝံၤ အဃိသတးဒီးပှၤကညီသ့ၣ်တဖၣ်ကပီၢ်ယၢ်လီၤက့ၤအသးန့ၣ် ဒဲးဘးစီၤယိၤဟၣ်, ကစၢ်ခရံာ်တဲဆိစီၤယိၤဟၣ်, ပှၤလၢအတပီၢ်ယၢ်လီၤ, ပှၤလၢအတနာ်အီၤ, ပှၤလၢ ပဃဲလၢအတပီၢ်ယၢ်လီၤက့ၤသးဒီးပိာ်မုၣ်ကီၤလံၢ်အခံ, တၢ်လၢမုၣ်ကီၤလံၢ်န့ၣ် တပီၢ်ယၢ်လီၤအသး အဃိန့ၣ် ကစၢ်ယွၤပာ်တ့ၢ်က့ၤလရာ်, တမ့ၢ်ပဝဲပှၤခရံာ်ဖိအဂီၢ်ဧိၤ, တမ့ၢ်ပှၤဟီၣ်ခိၣ်ဖိအဂီၢ်ဧိၤ, ယံာ်ယဲၢ်ကဲန့ၣ်အိၣ်ဒၣ်မုၣ်ကီၤလံၢ်, မုၣ်ကီၤလံၢ်တပီၢ်ယၢ်လီၤက့ၤအသးအဃိန့ၣ် ပှၤဟီၣ်ခိၣ်ဖိကပိာ်အခံဒဲးန့ၣ်န့ၣ် ကဲလီၤလရာ်လီၤ. လၢအဝဲသ့ၣ်အဂီၢ်လီၤ. ပကိးလၢလရာ်အဆၣ်လီၤ. ဝဲန့ၣ်န့ၣ် ပမ့ၢ်စူၢ်က့ၤနာ်က့ၤတၢ်ဒီး ပမ့ၢ်အိၣ်မူအဂ့ၤကတၢၢ် လၢတၢ်ပီၢ်ယၢ်လီၤက့ၤသးန့ၣ်န့ၣ် ဖဲ rapture န့ၣ်န့ၣ် ပကဘၣ်တၢ်စိာ်လီၤ. ဘၣ်ဆၣ်ဒ်န့ၣ်န့ၣ် ဒ်သိးပသရၣ်တဂၤတဲအသိးန့ၣ် တဘၣ်နောက်ကျရံဘၣ်, အရိုက်ခံရမှ အဖေမခေါ်နဲ့လေ, အရိုက်မခံရကတည်းက မိဘပြထားတဲ့မေတ္တာကို လက်ခံလိုက်ပြီးတော့ ယပာ်လီၤ, ကစၢ်ယွၤအုၣ်က့ၤခီၣ်က့ၤယၤ အါဂ့ၤလီၤ ဝံၤသု ဘၣ်ဆၣ်ဒီးတနီၤနီၤန့ၣ် တၢ်ဖျံးအီၤမး, အဃိန့ၣ် ပှၤတနီၤနီၤပကဲလၢ ပလီၢ်အလၢပနၢ်လီၤ, ပလီၢ်အလၢနွါလၢတၢ်မံတီၢ်မးပအဲၣ်ဒိးလဲၣ်. အဃိသတးဒီးအဝဲန့ၣ်န့ၣ် လံာ်လီၣ်ဖျါအဆၢဒိၣ် 8 န့ၣ်န့ၣ် မ့ၢ်တၢ်ပာ်ဖျါဝဲဒၣ်လၢကစၢ်ယွၤ မ့ၢ်ပှၤလၢအအဲၣ်ပှၤလီၤ. ကစၢ်ယွၤတမၤတၢ်တရီတပါဘၣ်, ကစၢ်ယွၤတမၤတၢ်ကြီကြီဘၣ်, မၤတၢ်ခဲလၢာ်လၢအိၣ်ဒီးအဒူၣ်ဆၢဖိ တကးဖိတကးဖိ ဒ်သိးပသးကပၢၢ်, ဒ်သိးပသးကပၢၢ်လီၤ လၢပကဟဲက့ၤဆူအအိၣ်န့ၣ်လီၤ. မ်အဃိသတးဒီး ပသ့ၣ်ညါလၢ လံာ်လီၣ်ဖျါအံၤန့ၣ်န့ၣ် မ့ၢ်တၢ်ကစီၣ်လၢမ့ၢ်ဒၣ် ကစၢ်ယွၤအဲၣ်ပှၤဟီၣ်ခိၣ်ဖိ ဒီးအဲၣ်ဒိးဝဲလၢ ပှၤဟီၣ်ခိၣ်ဖိ ကပီၢ်ယၢ်လီၤက့ၤအသးန့ၣ်လီၤ. မ်ပကပာ်ကတီၢ်ဖဲအံၤလီၤ. မ်